Okay, okay နီၤ. အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ sorry တနံၤညါအံၤလၢအမ့ၢ်ဝဲဒၣ်လါအ့ဖြ့ၣ် 9 သီ 2023 အနံၤ, ယဟဲတဲတၢ်ဘိးဘၣ်သ့ၣ်ညါ, တၢ်ဘိးဘၣ်သ့ၣ်ညါမ့ၢ်က့ၤ တၢ် report မ့ၢ်က့ၤ, အဝဲဒၣ်တၢ်ကတိၤသကိးဝဲဒၣ်မ့ၢ်က့ၤနီၤ. တဟါညါအံၤဒုး ယတၢ်ဂ့ၢ်ခိၣ်တီဒုး အဝဲလီၤဆီနီၤ, ကိးမုၢ်ဟါကိးမုၢ်ဟါန့ၣ် ယတဲဝဲဒၣ် Russia Ukraine ယတဲထံဂုၤကီၢ်ဂၤတၢ်ကစီၣ်နီၤ, ဒီး ယတၢ်ဂ့ၢ်ခိၣ်တီတနံၤညါအံၤဟီဒုးကလီၤဆီဝဲဒီး ကနၣ်စၢ်ကွၢ်သုနီၤ, ပပာ်ဖျါထီၣ်ဝဲဒၣ်ပှၤတၢ်ထံၣ် ပပာ်ဖျါထီၣ်ဝဲဒၣ်ပှၤတၢ်ဆိကမိၣ်တဂၤတဂၤ ယဆိကမိၣ်သးလၢယနီၢ်ကစၢ်ဒၣ်ယဲ ယအိၣ်ကီးဒီးတၢ်ခွဲးတၢ်ယာ်လၢယဘၣ်သးပာ်ဖျါထီၣ်က့ၤ, မ့ၢ်ကမၣ်ဒီးဝံသးစူၤ နာ်က့ဒီးတချုးလၢ ပကတဲဝဲဒၣ်ဘၣ်ဃးလၢတၢ်ဂ့ၢ်လၢအဝဲ ခဲကဲပသ့ၣ်ညါလီၤနီၤ, တၢ်ကစီၣ်လၢပှၤအါဂၤစ့ၢ်ကီးဘၣ်ဃးဒီးသုးခိၣ်အဲၣ်စ့ဝါ ခဲခဲအံၤသ့ၣ်တဖၣ်န့ၣ်မ့ၢ် ပကတဲလၢကအု နာ်က့ဒီး ယတၢ်ဂ့ၢ်ခိၣ်တီလၢယကတဲအီၤတၢတခါန့ၣ် မ့ၢ်ဝဲဒၣ် မဟါကအုလၢအပူၤကွံာ်တနွံခံနွံ, ယတဲလီၤဝဲဒၣ်လၢ ဖဲဖဲအံၤ ပဝဲဒၣ် community BC နီၤ, ပဃ့ဝဲဒၣ်ဂ့ၢ်အိၣ်တၢ်မၤစၢၤလၢမၤစၢၤဝဲဒၣ် တၢ်လီၢ်ခံတီၤတခါန့ၣ် ပကမၤက့ၤဝဲဒၣ် report တစဲးဖိ, ဘၣ်မနုၤအဃိလဲၣ် အဝဲဒၣ်ပှၤပဃ့ဝံၤလံ, ပှၤမၤစၢၤတၢ်အိၣ်ဒီဒူၣ် ပက့န့ၢ်ဒီဒူၣ်အဃိန့ၣ် ပဘၣ်မၤ report, ပဝဲပမၤ social media တၢ်မၤဒီး ပမၤ report လၢ social media လီၤ. အဝဲဒၣ်ပတကွဲးလၢလံာ်ဒီး ပတဟးဆှၢလံာ်တဘ့ၣ်တဘ့ၣ်လၢၤဘၣ်. ပတဲလီၤဒ်သိးပှၤကွၢ်ညီနုၢ်ယၤသ့ၣ်တဖၣ်ဒီး အကွၢ်ဝဲဒီး ပှၤဟ့ၣ်တၢ်တရၢန့ၣ် အကွၢ်ယၤ, အထံၣ်ဝဲယဃ့တၢ်ဒီးအဟ့ၣ်ဝဲ, ဘျီဟ့ၣ်ဝဲဒီးဟ့ၣ်လီၤဝဲတၢ်လီၢ်တတီၤတီၤတဆီတဆီဒ်သိးလၢပတၢ်ရဲၣ်တၢ်ကျဲၤအသိး, ဒ်န့ၣ်အသိးဒီး အဝဲဒၣ်ပှၤလၢဟ့ၣ်တၢ်လံၣ်တကျါဒီး ကန့ၢ်ဘၣ်က့ၤဝဲဒၣ် report ဒီးလၢအကွၢ်ယၤအဃိစ့ၢ်ကီးန့ၣ်လီၤ. ဒီးဘၣ်ဆၣ်သနာ်က့ဒီး တၢ်လၢပပာ်ဖျါမ့ၢ်သ့တကျါဒီး ပပာ်ဖျါ, တၢ်လၢပပာ်ဖျါမ့ၢ်တသ့ဘၣ်န့ၣ်လၢပှၤ privacy နီၤ, ပှၤနီၢ်ကစၢ်တၢ် safety တၢ်ခူသူၣ်ဒီး ပတပာ်ဖျါစ့ၢ်ကီးဘၣ်နာ်က့န့ၣ်, တၢ်ဂ့ၢ်တၢ်ကျိၤန့ၣ် ပကတဲန့ၢ်လိာ်သးတဆီတဆီလီၤတံၢ်လီၤဆဲး ဘၣ်ဃးလၢ report လၢကျိၣ်စ့လၢ ပမၤန့ၢ်ဘၣ်မဟါကအု ယတဲတ့ၢ်န့ၣ်နီၤ. နီၣ်ဂံၢ်တၢတခါလၢ စ့လၢပဒိးန့ၢ်ဘၣ်အီၤဒီး ပကွၢ်လၢအသးအိၣ်လဲၤဝဲဒၣ်ဆူလိၤလိၤဆူ သုးခိၣ်အဲၣ်စ့ဝါအတၢ်ဃ့ထီၣ်န့ၣ် ဖဲဖဲန့ၣ်တခါ, နီၣ်ဂံၢ်ခံ မဟါကအုလၢအပူၤကွံာ် တနွံခံနွံဖဲဖဲန့ၣ်နီၤ လၢအဝဲတၢ်ထီၣ်န့ၢ်က့ၤဝဲဒၣ်မဲၢ်ခါထၣ် တၢ်လီၢ်ဖဲန့ၣ်တတီၤန့ၣ် တၢ်မၤစၢၤပထၢဝဲဒၣ်ဂ့ၢ်ဝီဖဲန့ၣ်န့ၢ်စ့ၢ်ကီးဝဲဒၣ် ဖဲဖဲန့ၣ်တခါ ပကဘၣ်မၤက့ၤဝဲဒၣ် report ကအိၣ်ဝဲဒၣ်ခံခါန့ၣ်လီၤ. ကအိၣ်ဝဲဒၣ်ခံခါန့ၣ်လီၤ. မ့မ့ၢ်လၢအဃိန့ၣ် စ့သ့ၣ်တဖၣ်န့ၣ်ဒုးပဆှၢလီၤဝံၤလံ, စ့န့ၣ်တုၤလီၤလံ အဝဲဒၣ် မ့မ့ၢ်လၢသုးခိၣ်အဲၣ်စ့ဝါဒီး ပသ့ၣ်ညါတၢ်အိၣ်သးခဲခဲအံၤန့ၣ် တမ့ၢ်တၢ်အိၣ်သးလၢအဂ့ၤဘၣ်နီၤ, ပှၤလူၤဆဲးကျိးက့ၤအီၤဒီးတဟူးလၢၤဘၣ်, မ့ၢ်ပှၤညီတနီၤမ့ၢ်အဃုဝဲ သုးခိၣ်အဲၣ်စ့ဝါဘၣ်လံဧါ ပတသ့ၣ်ညါဘၣ်နီၤ, မ့ၢ်ဘၣ်နာ်က့ဒီး မ့ၢ်အအိၣ်ကပာ်ပာ်စၢၤဝဲလၢတၢ်ခူသူၣ်အပူၤဧါ မနုၤမတၤဟီဒီး ပတသ့ၣ်ညါဘၣ်. မ့မ့ၢ်လၢဝဲဒၣ်လၢပမၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် ပကတိၤတၢ်လိၤလိၤဆူသုးခိၣ်အဲၣ်စ့ဝါဒီး ဖဲပဆှၢလီၤစ့ဝံၤန့ၣ် ပစဲးဒီးအဝဲဒၣ်ပဆှၢလီၤစ့ ပ community ဆှၢလီၤစ့ဝံၤန့ၣ် ပဆဲးကျိးအီၤဟူ ပသ့ၣ်ညါလၢအဒိးန့ၢ်ဘၣ်စ့လံဒီးအကတၢၢ်ဝဲဒၣ်ဖဲဖဲန့ၣ်လီၤ. ဒီးဖဲဖဲန့ၣ်ဒီး ပသ့ၣ်ညါလၢတၢ်ကဲထီၣ်သးသုးခိၣ်အဲၣ်စ့ဝါဖဲန့ၣ်ဒီး ပဆဲးကျိးက့ၤတဟူးလၢၤဘၣ်. ဘၣ်ဆၣ်နာ်က့လၢစ့တုၤလီၤန့ၣ် စ့တုၤလီၤလၢတၢ်မၤစၢၤလိၤလိၤဆူသုးခိၣ်အဲၣ်စ့ဝါအတၢ်လိၣ်သ့ၣ်တဖၣ်လၢအဃ့ဝဲဒီး ပ BC မၤစၢၤအီၤသ့ၣ်တဖၣ်န့ၣ်ဟီဒ်န့ၣ် တဲဝဲဒၣ် okay okay န့ၢ်ဘၣ်လံနီၤ, န့ၢ်ဘၣ်လံ မၤန့ၢ်ကဲလီၤဒီး ခီဖျိသးလၢတၢ်အိၣ်သးတဂ့ၤဘၣ် ဖဲဖဲန့ၣ် တၢ်ဆူးတၢ်ဆဲးဖိနီၤ အဝဲကတိၤစံးဘျုးက့ၤပှၤဒီး တချုးလၢၤစ့ၢ်ကီးဘၣ်နီၤ, အဝဲတၢ်ဆၢကတီၢ်တအိၣ်ဘၣ်ဒီးအဃိန့ၣ် တမ့ၢ်လၢ rush ဘၣ်ဒီးလၢခံဒီး သတူၢ်ကလာ်ဒီး ပနၢ်ဟူကဒီးဘၣ်ဝဲဒၣ်လၢမနုၤလီၤ. ဒ်သိးခဲခဲပှၤလၢအကညးကနၣ်ဝဲဒၣ်တၢ်ကစီၣ်ညီနုၢ်သ့ၣ်တဖၣ်လၢတၢ်ကဲထီၣ်သးလၢကီၢ်သူလ့ၤအပူၤဖဲ ကိၢ်ကိၢ်လၢၤလၢၤ သုးခိၣ်အဲၣ်စ့ဝါခဲခဲန့ၣ် တၢ်ခးလိာ်သးအဂ့ၢ်အကျိၤဒီးခဲခဲန့ၣ် စံၣ်ဂၤပူၤဂၤပူၤလၢစံၣ်ဖဲလဲၣ်မနုၤမတၤသ့ၣ်ညါလၢၤဘၣ်ဖီခိၣ်န့ၣ်ဒီး ပတန့ၢ်ဘၣ်က့ၤဝဲဒၣ်တၢ် စံးဘျုးအလံာ်မ့ၢ်ဂ့ၤ စံးဘျုးတၢ်ကတိၤမ့ၢ်နာ်က့ အရ့တဒိၣ်ဘၣ်နီၤ, အရ့ဒိၣ်လၢအဝဲသ့ၣ်န့ၣ် က safe လီၤ. ခဲခဲန့ၣ် အဝဲသ့ၣ်န့ၣ် တဲမးတဘၣ်လၢၤဘၣ်နီၤ, တဲမးတဘၣ်လၢၤဘၣ်, ပတဲလၢအဂ့ၢ်တသ့လၢၤဘၣ်. အဃိသတးန့ၣ်ဒီး ပှၤအါဂၤသ့ၣ်ညါလီၤ ပှၤလၢကနၣ်ဝဲန့ၣ်အဃိန့ၣ်န့ၣ် အဝဲဒၣ်တၢ်မၤစၢၤဒ်ပနာ်လၢတုၤလီၤဝဲဒၣ်ဂ့ၤဂ့ၤ, ဒီးတုၤလီၤဝဲဒၣ်ဖီခိၣ်န့ၣ်ဒီး ဘၣ်စ့ၢ်ကီးတကတီၢ်ဃာ်လၢ ခးလိာ်သးဖဲန့ၣ်နီၤ, အဝဲဒၣ် တၢ်သ့ၣ်တဖၣ်န့ၣ် ပတဲလဲၣ် မ့ၢ်ပထံၣ်ဝဲဒၣ်လၢတၢ်ကစီၣ် channel တနီၤနီၤပာ်လီၤဝဲန့ၣ် ပှၤဟံးဝဲဒၣ်အကါလၢကၠီ, ပှၤဟံးဝဲဒၣ်အကျိလၢကၠီ, ဒီးအသုးဒီးအါတက့ၢ်သုးခိၣ်အဲၣ်စ့ဝါပှၤန့ၣ် အအိၣ်လၢတၢ်စုနၢသၢဘိမ့ၢ်နီၤ, တၢ်စုနၢသၢဘိ အဃိသတးန့ၣ်ဒီး အဝဲကဲထီၣ်သးတဆီတဆီ, တၢ်လၢတၢ်ကစီၣ် social media ခဲန့ၣ် ပှၤတဲန့ၣ် နာ်အီၣ်ခဲလၢာ်တဘူၣ်ဘၣ်, နာ်အီၣ်ခဲလၢာ်တဘူၣ်ဘၣ်. ဘၣ်မနုၤအဃိလၢတၢ်ဂ့ၢ်န့ၣ် ယကတဲက ယကတဲဆိဝဲဒၣ်လၢ ယကတဲဆိဝဲဒၣ် Cicero တစဲးဖိနီၤ, Cicero မ့ၢ်ယပကလဲၤတဲသကိးဝဲဒၣ်ဘၣ်ဃးဒီးတၢ်ကဲထီၣ်သးဃ့သုးခိၣ်အဲၣ်စ့ဝါဒီးအဝဲဒၣ် ကီၢ်သူလ့ၤတၢ်အိၣ်သးတစဲးတမှဲၤမ့ၢ်နီၤ. Okay, အဝဲန့ၣ်န့ၣ် ဘၣ်ဃးလၢအဝဲတၢ်မၤစၢၤတုၤလီၤဝဲဒၣ်သုးခိၣ်အဲၣ်စ့ဝါဝံၤ ဖဲဖဲန့ၣ် ပဆဲးအဝဲဒၣ်ပဆဲးကျိးအကတၢၢ်ဖဲန့ၣ် ဒီးအဝဲဒၣ်ခဲန့ၣ် လဲၤအိၣ်ဖဲလဲၣ်ဖဲလဲၣ် ပတသ့ၣ်ညါလၢၤဘၣ်အဃိန့ၣ် ဒီပုၢ်ဝဲၢ်လၢအမိၢ်ပၢ်သရၣ်သမါလၢအမၤစၢၤတၢ်သ့ၣ်တဖၣ်န့ၣ် စ့တုၤလီၤလံနီၤ. ဘၣ်ဆၣ်သနာ်က့ဒီး တၢ်ကတိၤစံးဘျုးမ့ၢ်ဂ့ၤ လံာ်စံးဘျုးမ့ၢ်ဂ့ၤဒီး ပတဒိးန့ၢ်ဘၣ်နီတပူၤဒံးဘၣ်. တၢ်အိၣ်သးန့ၣ် ဒ်သိးလၢပသ့ၣ်ညါခဲခဲအံၤ အဝဲသ့ၣ်စံၣ်ဂၤပူၤဂၤပူၤလဲၤတုၤဖဲလဲၣ်တသ့ၣ်ညါဘၣ်. ဒီးလၢလီၢ်ခံဒီး အဝဲသ့ၣ်မ့ၢ်တိၢ်ကီၢ်လီၤက့ၤသး မ့ၢ်ကဲလဲၣ်ကဲလဲၣ်ဟီဒီး မၤမ့ၢ်သ့ဒီးမၤ မၤမ့ၢ်တသ့ဘၣ်နီတမံၤဘၣ်နီၤ. အဝဲပဟ့ၣ်ဝံၤလံဟီဒုဒီး အဝဲဒၣ်မ့ၢ်တၢ်လၢအဂ့ၤလီၤနီၤ အဝဲဒၣ်ဘၣ်ကွၢ်ဆၢၣ်မဲာ်ခဲပသ့ၣ်ညါလၢသုးခိၣ်အဲၣ်စ့ဝါန့ၣ် ဒီးလၢနီၣ်ဂံၢ်ခံခါတခါလၢခံကျိၤတကျိၤလၢပမၤစၢၤဝဲဒၣ်မဟါကအုမဲၢ်ခါထၣ် တၢ်မၤစၢၤလၢ community BC မၤစၢၤဝဲပထၢ က့တၢ်မၤဘူၣ်ဟဲဝဲဒၣ်လၢမိၢ်ပၢ်သရၣ်သမါသ့ၣ်တဖၣ်အအိၣ်န့ၣ်နီၤ က့န့ၣ်တခါန့ၣ်ဟီဒ်န့ၣ် တုၤလီၤလံ ဒိးန့ၢ်ဘၣ်လံနီၤ အဝဲသ့ၣ်ဟီဒ်န့ၣ် ဒ်သိးပတဲလီၤ အဝဲဒၣ် ပခွဲးလီၤန့ၢ်ဝဲဒၣ်တဂၤတဂၤလၢ ပှၤလၢအစူးကွံာ်သးသမူအ family အိၣ်တီၢ်နီၤ ဒီးပှၤလၢအဘၣ်ဒိ ဒီးပှၤလၢအဝဲဟူးဂဲၤဝဲဒၣ် တၢ်ဟူးတၢ်ဂဲၤသ့ၣ်တဖၣ်ဒီး အဝဲ တၢ်မၤစၢၤအိၣ်သၢကျိၤမး ပခွဲးလီၤဂာ်သၢကျိၤဖီခိၣ်န့ၣ် အဝဲပဒိးန့ၢ်ဘၣ်ဝဲဒၣ်တၢ်ကတိၤစံးဘျုးစံးဖှိၣ်လံ ဒီးတၢ်ဂီၤန့ၣ် အဆှၢဝဲဘၣ်ဆၣ်သနာ်က့ အဝဲဒၣ်တအဲၣ်ပာ်လီၤဝဲဘၣ် တအဲၣ်ပာ်လီၤမဲာ်သၣ်နါသၣ်ဘၣ်အဃိသတးန့ၣ်ဒီး ပှၤလၢ အဲၣ်ဒိးထံၣ်ဝဲဒၣ်တၢ်လိၤလိၤသ့ၣ်တဖၣ်န့ၣ်မ့ၢ်နီၤ အဲၣ်ဒိးထံၣ်ဝဲဒၣ်ပှၤလၢအဒိးန့ၢ်စ့မ့ၢ်မတၤနီၤ မနုၤမတၤဟီန့ၣ် ပကဆှၢန့ၢ်လိာ်သးလၢ ဆဲးကျိးလၢ private မ့ၢ်နီၤ private message ဒ်သိးလၢ Facebook Messenger မ့ၢ်ဒီးကွၢ်ဒုးကွၢ်သ့ၣ်နာ်က့ပာ်လီၤလၢ social media ကလဲၤဝဲဒၣ် viral လၢဟီၣ်ခိၣ်ဒီဖျၢၣ်တအဲၣ်ဘၣ်မ့ၢ်နီၤ အဃိန့ၣ် ပပာ်ဝဲဒၣ်ပှၤ privacy အဃိဒၣ်န့ၣ် ဖဲဖဲအံၤန့ၣ် ယကဖးထီၣ်ဝဲဒၣ် ယကဘၣ်ဖးလီၤနီၤ ယမူယသးအိၣ်လၢယကဘၣ်ဖးလီၤ ပှၤတနီၤနီၤဒုးဖးလီၤအမံၤတအဲၣ်ဘၣ် ပှၤတနီၤနီၤဒုးဖးလီၤအမံၤအဲၣ်လီၤ အဃိန့ၣ် ပှၤကညီလၢအဖးလီၤမံၤတအဲၣ်ဘၣ်ကျါဟီဒုးဒီး အဝဲဒၣ် ပတဖးစ့ၢ်ကီးဘၣ်နီၤ ကနၣ်စါကွၢ်ဖဲနီၤ ဘၣ်မနုၤဃိလဲၣ် ယနာ်ဝဲဒၣ်လၢ အဝဲပှၤလၢအမၤစၢၤတၢ်တရၢန့ၣ်ဒီး ဆၢနၢ်ဟူဘၣ်က့ၤဝဲဒၣ်တၢ် report သ့ၣ်တဖၣ်လီၤမ့ၢ်နီၤ အဃိသတးန့ၣ်ဒီး ကထီတစဲးဖိ တထီပသ့ဘၣ်နီၤ အိၣ်ခိးကနၣ်ဃုာ်သုကစံၣ်တၢ်ဟုၣ်ယၤ ပှၤအိၣ်လၢ 51 ဂၤလီၤနီၤ ပှၤအိၣ်လၢ 51 ဂၤလီၤ အဃိန့ၣ် တၢ်မၤဘူၣ်တခါန့ၣ် ပာ်ဖှိၣ်ဝဲဒၣ်ခံကျိၤလၢအဝဲဒၣ်ပဟ့ၣ်လီၤဆူသုးခိၣ်အဲၣ်စ့ဝါအအိၣ်မ့ၢ်ဂ့ၤ ဒီးလၢအဝဲဒၣ် မ့ၢ်ခးထၣ်ပှၤထီၣ်လၢတၢ်လီၢ်သ့ၣ်တဖၣ်မ့ၢ်ဂ့ၤနီၤ ဖဲဖဲန့ၣ် အိၣ်ဝဲဒၣ် 51 ဂၤလၢပှၤ donate ဒၣ်မ့ၢ်နီၤ ဖဲပအိၣ်ဝဲဒၣ် BC ပှၤတဝီအံၤနီၤ ဖဲဖဲန့ၣ်နီၤ ယကဖးဝဲဒၣ်နီၣ်ဂံၢ်တၢန့ၣ် ပကိးဝဲဒၣ်လၢ သးပှၢ်ဖီကညီဖုနီၤ တနီၤနီၤဒ်ပတသ့ၣ်ညါအမံၤဘၣ်အဃိဒီး ပကိးလၢတၢ်ဖု ပကိးလၢတၢ်မံၤနီၤ ကစၢ်မ့ၢ်သ့ၣ်ညါ အကစၢ်မ့ၢ်နၢ်ဟူဝဲန့ၣ် အကစၢ်မ့ၢ်နၢ်ဟူဝဲန့ၣ် အသ့ၣ်ညါဝဲလီၤမ့ၢ်နီၤ ယဆိကမိၣ် သးပှၢ်ဖီကညီဖုန့ၣ်တပီၢ်နီၤ အ့မိၢ်ဖီပၢ်တပီၢ် သးပှၢ်မုၢ်စီသံထူမိၢ်န့ၣ် 50 သးပှၢ်ကွဲၤကပီၤပၢ်န့ၣ်သၢပီၢ် သးပှၢ်ထူကပီၤန့ၣ်တပီၢ် သးပှၢ်ဘဲန့ၢ်ပၢ်န့ၣ် 40 သးပှၢ်ဖိလ့န့ၣ်တပီၢ် ဘျီန့ၣ် အဲၣ်မူသီမိၢ်တပီၢ် Freedom မိၢ်ခံပီၢ် Freedom ပၢ်ခံပီၢ် သမီးငယ် 50 Peace Nora လွံၢ်ပီၢ် သရၣ်မုၣ်လူၤသီ 50 နီၣ်ဂံၢ်လၢာ်မိၢ်ခံပီၢ် ယၤအမိၢ်တပီၢ် နီၣ်တအ့မိၢ် 50 မၢ်ပျီမိၢ် 50 ပလဲဝါမိၢ် 50 ဖးအဲၣ်ဆံမိၢ် 50 အဲၣ်မံၤဘီတပီၢ် စကၤရံ 60 ဟဲထူမူ ကၠီဖိခံပီၢ် တၢ်အဲၣ်အါတပီၢ် ကံနိဝါ 50 သရၣ်လၢာ်မူတပီၢ် ဘီဒ်န့ၣ် အဝဲသရၣ် Daniel 20 သရၣ်ဒိၣ်လီၤလး 50 April ဘဲ 20 ကွဲၤကပီၤပၢ် 50 တံရွှ့ 20 သမီးငယ် 20 ထံဘဲန့ၣ်ပၢ် 10 ပိာ်သ့ၣ်ခံတပီၢ် ကျဲဖီ 50 တံရွှ့ 20 သိးထူတပီၢ် ဖါစံးဖိ 50 စံမူဖီမိၢ်တပီၢ် သရၣ်မုၣ်ဒံခဲ 25 Peace Nora 50 တၢ်တဂၤတကိးအမံၤဘၣ်နီၤ တအဲၣ်ဘၣ်ဒီး 20 ဘီဒ်န့ၣ် အဝဲဝါဘျဲး 10 နီၢ်မုၢ်ရံၣ်တပီၢ် နီၢ်ဆဲဂ့ၤသီ မ့ၢ်နီၢ်ဆၢဂ့ၤသီ 30 တံထံလါ 50 Kelvin မိၢ် 50 KCS ဒ်လၢပကိးဝဲဒၣ် ပ Canada community အလါ Canada BC community လၢပကိး KCS ခဲခါန့ၣ် ပထုးထီၣ်ဝဲဒၣ်ပစ့မိၢ်ပှၢ်အကျါန့ၣ် ပဒိးန့ၢ်လီၤဝဲဒၣ်ဖဲန့ၣ် တမၢမ့ၢ်နီၤ KCS န့ၣ်တမၢ ဘီန့ၣ် ဖံဘီတပီၢ် ဖံဖံတဂၤလဲၣ် ဖံတီမ့ၢ်ဖံဘီလဲၣ်တပီၢ် ယၤ ယဖးတဘၣ်လဲၣ်တခါအံၤ နလဲၣ် အဝဲ သယါမိၢ်ဟး ထါဒါမိၢ်ဟး 50 ဘီန့ၣ်န့ၣ် ဖါဟီၣ်မိၢ် 50 နီၤ အဝဲန့ၣ်န့ၣ် ခဲလၢာ်ခဲဆ့ပှၤနီၣ်ဂံၢ်51 ဂၤ ဘီန့ၣ်န့ၣ် ပှၤနီၣ်ဂံၢ်51 ဂၤဒီး ဒ်သိးပတဲန့ၣ် အဝဲဒၣ်ပှၤတနီၤနီၤန့ၣ် ဖဲလၢ ဘၣ်မနုၤဃိလဲၣ် ပဃ့ဝဲဒၣ်တၢ်မၤဘူၣ်ဖဲမဟါကအု emergency ခါန့ၣ် ပဃ့တဘျီဃီခံခါနီၤ ပဃ့တဘျီဃီခံခါအဖီခိၣ်န့ၣ် ပှၤလၢအဟ့ၣ်လီၤဝဲတၢ်မၤဘူၣ်န့ၣ် အဝဲန့ၣ်ဟ့ၣ်လီၤစ့ၢ်ကီးဝဲဒၣ်ဒီးလၢ အဝဲတ တဲဝဲဒၣ်လၢ စ့တခါအံၤန့ၣ် မ့မ့ၢ်မဲၢ်ခးထၣ်သုးက့ယဲၢ်သုးက့ယဲၢ် စ့တခါအံၤန့ၣ် မ့မ့ၢ်လၢအဲၣ်စ့ဝဲဒီးအဲၣ်စ့ဝဲ အဝဲသ့ၣ် request ထီၣ်ဝဲက့န့ၣ်အဃိန့ၣ် ပဘၣ်ခွဲးဝဲဒၣ်စ့ခါန့ၣ် ဟီၣ်ခိၣ်န့ၣ်နီၤ စ့လၢပကိးထီၣ်မံၤလၢပှၤမၤစၢၤန့ၣ် အိၣ်ဝဲဒၣ်51 ဂၤ ဒီးဖဲဒၣ်တဂၤတဂၤလၢအဲၣ်ဒိးလဲၤဝဲဒၣ်ဆူအဲၣ်စ့ဝဲအိၣ်လဲၤတဆူအဝဲဒၣ် အဝဲသုးက့ယဲၢ်လၢ တၢ်မၤစၢၤဝဲဒၣ်မဟါကၢပှၤထီၣ်မဲၢ်ခးထၣ်န့ၣ်မ့ၢ်နီၤ အဃိသတးန့ၣ် ဖဲဒၣ်ပခွဲးလီၤဝဲဒၣ်စ့န့ၣ် အိၣ်ဝဲဒၣ် မ့မ့ၢ်လၢအဲၣ်စ့ဝဲအိၣ်န့ၣ် န့ၢ်ဝဲဒၣ်ပ Canada dollar န့ၣ် 10,950 အဝဲပၣ်ဃုာ်ဝဲဒၣ်ဒီးပှၤဆှၢတၢ်အလဲၤ28ဘးဒီး 28 dollar ဒီး 20 စဲနီၤ အဃိထီၣ်လဲလၢစ့ယိၤန့ၣ် န့ၢ်ဝဲဒၣ် 47,543ဘးဒီး83စဲ ဒ်သိးယတဲန့ၣ် စ့တုၤလီၤလံ စ့တုၤလီၤဝံၤန့ၣ် တဲဒၣ်ဒီးသုးခိၣ်အဲၣ်စ့ဝါချုးတထံၣ်လီၤနီၤ OK ဒိးန့ၢ်ဘၣ်လံ ဒီးအဝဲတဲတၢ်တချုးလၢၤဘၣ် ခဲခဲန့ၣ် တၢ်ကိၢ်ကိၢ်လၢၤလၢၤဖီခိၣ်န့ၣ်ဒီး ဖဲဖဲန့ၣ်ဝံၤဒီးအကတၢၢ်လီၤလီၤဆဲးကျိးယီၤတသ့လၢၤဘၣ်ဒီးတဲဝဲဒၣ်လၢ ခံလၢလၢ်မ့ၢ်နီၤ ဒ်သိးယတဲမုၢ်ကီးလၢပူၤကွံာ်န့ၣ် မ့ၢ်တိကိးလၢက့ၤသးကိးလီၤသးမ့ၢ်ဟူဒီးကမၤက့ၤဝဲလီၢ်ခံနာ်က့ တမ့ၢ် rush ဘၣ်မ့ၢ်နီၤ လၢအဝဲသ့ၣ်မ့ၢ်သးသမူမ့ၢ်စ့းခဲတၢ်ကဲထီၣ်သးန့ၣ် မ့ၢ်တၢ်လၢလီၤသးအုးဒိၣ်မး သုးခိၣ်အဲၣ်စ့ဝါန့ၣ် ဖဲဖဲန့ၣ် စ့ဒုးတုၤလီၤလံနီၤ အဃိန့ၣ် အဲၣ်ဒိးတဲဘၣ်လၢ မိၢ်ပၢ်သရၣ်သမါလၢသုတၢ်မၤစၢၤသ့ၣ်တဖၣ်န့ၣ် ဆှၢလီၤဝံၤလံနီၤ ဖဲသုးခိၣ်အဲၣ်စ့ဝါအိၣ်န့ၣ် လၢသုတၢ်သးအိၣ်ဖီခိၣ်န့ၣ် စ့န့ၢ်ဝဲဒၣ်လၢစ့ယိၤန့ၣ် 40,000ဘျဲၣ်ညါနီၤ 40,000ဘျဲၣ်ညါန့ၣ်လီၤ ဘီန့ၣ်န့ၣ် စ့ခံခါတခါလၢအဝဲဒၣ်လဲၤဝဲဒၣ်ဆူမဟါကအုမဲၢ်ခးထၣ်ပတဲတၢ်ခါန့ၣ်မ့ၢ်နီၤ န့ၢ်ဝဲဒၣ် dollar န့ၣ် အဝဲဒၣ် Canada dollar န့ၣ် 3115ဘးနီၤ 3115ဘးန့ၣ် အဝဲဆှၢလီၤန့ၣ် အဝဲဒၣ်န့ၢ်ဝဲဒၣ်လၢစ့ယိၤန့ၣ် 75,947ဘး 75,947ဘးနီၤ ဘျီဒ်န့ၣ် စ့75,047ဘးန့ၣ် အဝဲဒၣ် ပကတဲလဲၣ် ပထုးထီၣ်ဝဲဒၣ်လၢပှၤလဲၤထုးထီၣ်စ့အလဲမ့ၢ်နီၤ ပှၤလၢအလဲၤထုးထီၣ်စ့န့ၣ်စ့ၢ်ကီးန့ၣ် အဝဲတၢ်ဆၢကတီၢ်လၢအမ့ၢ်တတုၤသိလၢကါသိလၢန့ၣ် ပဟ့ၣ်လီၤဖဲန့ၣ် အပိၢ်ဖဲ947ဘးတခါန့ၣ် ဘီဒ်ဒီးပှၤလၢအကျဲၤတၢ်လၢအဝဲ လဲၤထီၣ်ဘၣ်ထီၣ်ထီၣ်လီၤလီၤဝဲဒၣ်ဘၣ်မနုၤဃိလဲၣ် လၢတၢ်ဘၢၣ်စၢၤ ဘၣ်မနုၤဃိလဲၣ်စ့န့ၣ် ပှၤလဲၤထုးန့ၢ်ဝဲဒၣ်လၢ မုၢ်ယူၢ်ပူၤလီၤနီၤ ဘၣ်န့ၣ်အိၣ်ဖဲန့ၣ်လီၤအဃိန့ၣ်ဒီး ကလဲၤလီၤပှၤလၢလဲၤဟံးစ့လီၤ ကလဲၤထီၣ်ဒီးဆူလၢတၢ်လီၢ်လၢ အဝဲဒၣ်မ့ၢ်လၢပယဲၢ် သိၣ်ဒူအိၣ်တၢ်လီၢ်အဖျဲၣ်ဖျိးမ့ၢ်နီၤ လၢမဲၢ်ခးတၢ်တခီပၤန့ၣ် ပှၤကျဲၤတၢ်တၢ်ဘၢၣ်စၢၤတဂၤန့ၣ်မ့ၢ်နီၤ ပှၤဆှၢတၢ်တဂၤန့ၣ် ပတဲတမံၤလၢပှၤဆှၢစ့တဂၤန့ၣ်န့ၣ် အဝဲပဟ့ၣ်လီၤသိပှ့ၤန့ၣ် ချံသိပှ့ၤ ကါသိပှ့ၤခဲလၢာ်ခဲဆ့လၢ 20,000ဘးမ့ၢ်နီၤ လၢစ့ယိၤ 20,000 အဃိန့ၣ်ဒီးဖဲဖဲန့ၣ် စ့န့ၣ်ကအိၣ်တ့ၢ်ဝဲဒၣ် 77,000နီၤ 77,000 အဖီမ့ၢ်ဝဲသ့ၣ် 600,000 အလၢတဲတဘၣ်လၢၤဘၣ် ဘီဒ်န့ၣ် ထုးထီၣ်ဝဲဒၣ်ဖဲန့ၣ် 20,000န့ၣ် စ့ကအိၣ်ဒၣ်ဝဲဒၣ် 73,000မ့ၢ်နီၤ ဖဲဖဲန့ၣ် 73,000န့ၣ် ပဟ့ၣ်လီၤဝဲဒၣ်ပှၤဆါလၢ ပှၤလၢအလဲၤထီၣ်တၢ် ပှၤလၢအလဲၤထီၣ်ဟူးဂဲၤဖဲဖဲန့ၣ်မ့ၢ်နီၤ ဖဲတၢ်ဟူးတၢ်ဂဲၤတဘျီန့ၣ်န့ၣ် တၢ်ထီၣ်ဝဲဒၣ်သုးကျိၤတဘျီန့ၣ်ဒ်န့ၣ် ပှၤဘၣ်ဒိန့ၣ်အိၣ်ဝဲဒၣ်12ဂၤလၢပမၤန့ၢ်ဘၣ်ဝဲဒၣ်နီၣ်ဂံၢ်နီၣ်ဒွးလီၤတံၢ်လီၤဆဲးလၢ အဝဲလိၣ်ဘၣ်တၢ်မၤစၢၤအဃိန့ၣ်န့ၣ် ဖဲဖဲန့ၣ်ဟ့ၣ်လီၤဝဲဒၣ်တဂၤ 20,000 20,000လၢ စ့ယိၤမ့ၢ်နီၤ တဂၤ 20,000 20,000လၢစ့ယိၤ အဃိန့ၣ် 12ဂၤန့ၣ် လၢာ်ဝဲဒၣ် 24,000 24,000န့ၣ်လီၤ. ပှၤမ့မ့ၢ်လၢအဝဲဒၣ်လၢအစူးကွံာ်အသးသမူဒီးအ family အိၣ်တီၢ်ဃီဒ်န့ၣ် အဝဲခၢၣ်စးလဲၤဟံးဝဲဒၣ်စ့ဒိးန့ၢ်ဘၣ်ဝဲဒၣ်လံ တဂၤအီၤဒ်န့ၣ် ပမၤစၢၤအီၤလၢစ့ယိၤန့ၣ် 6,000ဘး ခံဂၤန့ၣ်တကထိ မ့ၢ်သးခံဂၤန့ၣ် 12,000န့ၣ်လီၤ. အဃိန့ၣ်ဒီး တၢ်ခံခါအံၤ ပမ့ၢ်ထုးထီၣ်ဝဲလၢစ့73,000ပူၤန့ၣ် စ့န့ၣ်ကအိၣ်တ့ၢ်ဝဲဒၣ် 37,000န့ၣ်လီၤ. ဒီးစ့37,000န့ၣ် ဟ့ၣ်လီၤက့ၤဝဲဒၣ်ဆူဒုးယၤခိၣ်နီၤ တၢ်ဟူးတၢ်ဂဲၤဖဲန့ၣ်တကတီၢ်ဒီး ဒ်သိးလၢပနၢ်ဟူဘၣ်လၢတၢ်ကစီၣ်အပူၤအသိးဒီး ပှၤဟူးပှၤဂဲၤဖဲန့ၣ်တရၢန့ၣ်မ့ၢ်နီၤ သိၣ်ဒူဟူးဂဲၤဝဲဒၣ်လၢ သုးကလၢၤတၢ်လဲၤထီၣ်န့ၣ်တဘျီတဖှဲးန့ၣ်မ့ၢ်နီၤ မ့ၢ်သုးကဲဖဲလဲၣ်ဖဲလဲၣ်ကွၢ်လၢ ကပာ်ဖှိၣ်အသးတဘျီန့ၣ်ဒီး ပဟ့ၣ်လီၤက့ၤဝဲဒၣ်လိၤလိၤဆူဒုးယၤခိၣ်အအိၣ် ဒ်သိးပတဲန့ၣ် ကိးအမံၤတအဲၣ်ဘၣ် ပာ်ဖျါတၢ်ဂီၤတအဲၣ်ဘၣ်အဖီခိၣ်န့ၣ်နီၤ ပတဲလီၤလၢစ့န့ၣ် ဟ့ၣ်လီၤဝဲဒၣ်ဆူဒုးယၤခိၣ်ဝံၤလံ စ့37,000န့ၣ် အဝဲသ့ၣ်ကကွၢ်ကျဲၤဝဲဒၣ်လၢမ့ၢ်တၢ်အီၣ်တၢ်အီအလိၣ်ဧါ မ့ၢ်လၢသိၣ်ဒူဖိမနုၤမတၤမ့ၢ်ဧါ အဃိသတးန့ၣ်ဒီး စ့တဖၣ်န့ၣ်မ့ၢ်နီၤ စ့တဖၣ်န့ၣ် ဟဲဝဲဒၣ်လၢမိၢ်ပၢ်သရၣ်သမါတၢ်မၤစၢၤအဖီခိၣ်န့ၣ်လီၤ. န့ၢ်ဝဲဒၣ်ဖးအါညါဒီး ယကရၢခိၣ် အဝဲဒၣ်ပ KCS ကရၢခိၣ်မးလီၤတံၢ်ပှၤလၢအမ့ၢ်သးအိၣ်မၤစၢၤဒံးဝဲဒၣ်န့ၣ် မၤစၢၤသ့လီၤ တဘၣ်တၢ်နီတမံၤဘၣ်နီၤ အဝဲဒၣ် တၢ်လိၣ်န့ၣ်တကတၢၢ်တကတးနီတဘျီဘၣ် ဒ်သိးပတဲန့ၣ် ဒီးအဝဲအံၤန့ၣ်မ့ၢ်ဒၣ် report လၢပတဲန့ၢ်ဝဲလိာ်သးနီၤ ဘၣ်ဃးဒီးတၢ်မၤစၢၤမဟါကခါန့ၣ် လၢပထၢဝဲဒၣ်ဂ့ၢ်ဂီၢ်အူတခါန့ၣ်လီၤ. ဒီးဖဲအံၤန့ၣ် အဲၣ်ဒိးဒုးကနၣ်ဝဲဒၣ်တၢ်ကလုၢ်တခါနီၤ တဲဝဲဒၣ်လၢ ဒ်သိးပတဲန့ၣ်နီၤ ပပာ်ဖျါတၢ်ဂီၤတအဲၣ်ဘၣ် အဃိန့ၣ်ဒီး ပကဒုးကနၣ်လၢအကလုၢ်လီၤ ပကအိးထီၣ်န့ၢ်လိာ်သးဖဲအစဲးဖိနီၤ ပစံးဘျုးဘၣ်က့ၤ ပမုၢ်ဂၤဖါတံၢ် ပနီၢ်ပကၠီ လၢ BC လၢ Canada ပှၤကညီ ပှၤကညီတဝၢ လၢအတၢ်မၤစၢၤပှၤလၢ ကုၢ်ဖိစ့ဖိလၢပတၢ်ဘၣ်ဒိဘၣ်ထံးဘျီညါမး လၢအတၢ်မၤစၢၤပှၤလၢကုၢ်ဖိစ့ဖိသ့ၣ်တဖၣ် လၢအဟ့ၣ်ပှၤ ဖိသ့ၣ်တဖၣ်န့ၣ် ဟ့ၣ်ပှၤ လၢအသူၣ်အိၣ်သးအိၣ်ဝဲဟ့ၣ်ပှၤသ့ၣ်တဖၣ်ခါဆူညါ လၢအတၢ်ဖံးတၢ်မၤပူၤ ကက့ၤန့ၢ်ဘၣ်ကဒါက့ၤ အါန့ၢ်အလီၢ်န့ၣ် ပဆၢမုၢ်လၢ်မး, မ်ယွၤကဆိၣ်ဂ့ၤဘၣ်အီၤလၢအတၢ်အိၣ်မူအပူၤ ဒီးပှၤမၤသကိးတၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး. Okay နီၤ, ဒ်သိးပနၢ်ဟူဘၣ်န့ၣ်လီၤ, တဘျီတခီၣ်န့ၣ် အဝဲဒၣ် ပမ့ၢ်တတဲညီနုၢ်တၢ်ဘၣ်မ့ၢ်ဂ့ၤ, ပမ့ၢ်တကတိၤစံးဘျုးညီနုၢ် ပတိၤစံးဘျုးတၢ်န့ၣ် အမၤသးကဲလီၤ, ပနၢ်ပၢၢ်လီၤ ဘၣ်တၢ်နီတမံၤဘၣ်နီၤ, အဝဲမၤဝဲဒၣ်ဂ့ၤတၢၢ်လီၤဒီး အဝဲဒၣ်ဖဲ ပှၤတနီၤနီၤဒုးကထံၣ်ဘၣ် နာ်က့န့ၣ် ဒ်သိးယတဲန့ၣ်လီၤနီၤ, မိၢ်ပၢ်သရၣ်သမါလၢအ donate ဝဲဒၣ်စ့ သုမ့ၢ်အဲၣ်ဒိးထံၣ်ဝဲဒၣ်လၢတၢ်ဂီၤမူ အဝဲသ့ၣ်တၢ်အိၣ်သးအိၣ်မူဝဲဒၣ်နးထဲလဲၣ်န့ၣ် အိၣ်လၢတၢ်လၢဘၣ်အဖီလာ်နီၤ, အိၣ်လၢဝၣ်ထီဒူအဖီခိၣ်နီၤ, အဝဲဒၣ် အဝဲအိၣ်လၢတၢ်ဂီၤပူၤန့ၣ်ဒီး ပှၤဘၣ်ဒိသ့ၣ်တဖၣ်န့ၣ်နီၤ, အဝဲဒၣ်ပတပာ်လီၤတၢ်ဂီၤဘၣ်, ပှၤလၢ donate တၢ်သ့ၣ်တဖၣ်န့ၣ် မ့ၢ်အဲၣ်ဒိးထံၣ်န့ၣ်နီၤ, အဝဲဒၣ်ဆဲးကျိးဝဲဒၣ် ယၤမ့ၢ်ဂ့ၤ လၢကရၢခိၣ်မ့ၢ်ဂ့ၤဒီး က share န့ၢ်ဝဲဒၣ်လၢ private နာ်က့ ပတဘၣ်ပာ်လီၤဝဲဒၣ်လၢ internet အပူၤဘၣ်န့ၣ်လီၤနီၤ. နာ်က့ ဆိကမိၣ်သးလၢပန့ၢ်ဘၣ်တၢ်ဂ့ၢ်တၢ်ကျိၤကဲအံၤ အဝဲဘၣ်လံမ့ၢ်နီၤ, ပဟ့ၣ်တၢ်ဒီး တုၤဝဲဒၣ်ဆူပပှၤကလုာ်အအိၣ်ဂ့ၤဂ့ၤဘၣ်ဘၣ်လီၤမ့ၢ်နီၤ. သးပ့ၤနီၣ်တဂ့ၤ ကရၢခိၣ်မၤလီၤဝဲဒၣ်လၢပှၤလၢအသးအိၣ်မၤစၢၤဒ်န့ၣ် မၤစၢၤသ့န့ၣ်လီၤနီၤ, အဝဲဒၣ် ဒီးအိၣ်ဒံးတခါဒံး, အိၣ်ဒံးတခါန့ၣ် တတဲနီတဘျီဒံးဘၣ်, အဝဲ စးထီၣ် နီၢ်ကီၢ်အဝဲ စးထီၣ်ဝဲဒၣ် ပစးထီၣ်လၢသီဒီးလီၤမ့ၢ်နီၤ, အဝဲဒၣ် ဖဲလၢသီလဲၤထၣ်အကွၢ်ဃီၤန့ၣ် အပူၤကွံာ်မဟိကအု တၢ်လဲၤထီၣ်န့ၢ်က့ၤဝဲဒၣ် မ့ၢ်ရၤထၣ် အဝဲဒၣ်ပယီၤစခါခါန့ၣ်မ့ၢ်နီၤ, ဒီးဒ်သိးပတဲနီၤ အဝဲတဘျီ တၢ်လီၢ်နထီၣ်ဝံၤလီၤနပာ်က့ၤန့ၣ်ဘျီဒုး ပံၣ်က့ၤဘၣ်န့ၣ်ဧါ, လီၢ်ခံဘျီဒုးန့ၣ် ကမၤကဲလဲၣ်, ဒ်သိးလၢ နပှၤသုးဖိနာ်က့ အဒိမ့ၢ်လဲၤအိၣ်တၢ်လီၢ်ဖဲနာ်က့န့ၣ် ပှၤလုၢ်အီၣ်အိၣ်ကဲမ့ၢ်ဧါ, အဃိသတးန့ၣ် ပှၤလုၢ်အီၣ်နၤမ့ၢ်တအိၣ် ပှၤလုၢ်အီၣ်နၤမ့ၢ်ဘၣ်ခီ ပှၤမၤစၢၤနၤဆီၣ်ထွဲနၤလၢဟုသးပူၤယၤ မ့ၢ်အံသၣ်ဆိကမိၣ်ပူၤမ့ၢ်တအိၣ်ဘၣ် နလဲၤအိၣ်နမၤတဘၣ်ယံၤဘၣ်, အဃိသတးန့ၣ်ဖဲန့ၣ် ပနၢ်ဟူဘၣ်လၢအဝဲသ့ၣ်က့ၤ အဝဲဒၣ်စှၤကီးဂၤမ့ၢ်နီၤ, လဲၤဆ့ၣ်နီၤဝဲဒၣ်ဖဲန့ၣ် တၢ်မ့ၢ်သးတဆ့ၣ်နီၤဝဲလိၤလိၤဘၣ်မ့ၢ်နီၤ, ဆ့ၣ်နီၤလိၤလိၤတဘူၣ်စ့ၢ်ကီးဘၣ်သု, အဃိန့ၣ်ဒီး အဝဲလိၣ်ဘၣ်စ့ၢ်ကီးဝဲဒၣ်တၢ်ဆီၣ်ထွဲမၤစၢၤလၢ ပှၤကလုာ်စ့ၢ်ကီးလီၤလၢပှၤလၢအသးမ့ၢ်အိၣ်န့ၣ်မ့ၢ်နီၤ, မ့ၢ်အဝဲဒၣ်ဟုသးတထၢၣ်ဧါ, မ့ၢ်သိတလံၤဧါ, အံသၣ်တကံလိဧါ, ကဒံကဒါန့ၣ်မ့ၢ်နီၤ, မ့ၢ်သးအိၣ်န့ၣ် ဆဲးကျိးယၤသ့လီၤ, တဲကျိးယၤသ့, တဲကျိးဝဲဒၣ် အဝဲဒၣ် KCS ကရၢမိၢ်ပှၤညါကွဲၤ ကရၢခိၣ်အဝဲညါကွဲၤကပီၤမူသ့နီၤ, ပှၤလၢသးအိၣ်ဟုသးတထၢၣ်မ့ၢ်နီၤ, အိၣ်အဂၤတအါဘၣ်မ့ၢ်ဖဲန့ၣ် အိၣ်တအါဘၣ်န့ၣ် ဘၣ်ဃိန့ၣ် တဘျီတခီၣ်ပတၢ်သးအိၣ်ဟုသးတထၢၣ်မ့ၢ်ဂ့ၤ, သိတလံၤမ့ၢ်ဂ့ၤ, အံသၣ်တကံလိမ့ၢ်န့ၣ် အဝဲဘၣ်စၢၤမ့ၢ်နီၤ, ဂၤစဲးဂၤစဲး ပတဲဘၣ်နီၤလီၤ, ကဲန့ၣ်တစဲးဖိနီၤ, ဒီး ပကလဲၤဝဲဒၣ်ဆူ တၢ်ဂ့ၢ်တၢ်ပိာ်ထွဲလၢအဝဲဒၣ်ဘၣ်ဃးဒီးသုးခိၣ်အဲၣ်စ့ဝါ အနီၢ်ကီၢ်န့ၣ် ယတဲထီဘိလီၤမ့ၢ်နီၤ, အဝဲဒၣ် ပမ့ၢ်တဲဝဲဒၣ် ယတဲဝဲဒၣ်ထံဂုၤကီၢ်ဂၤတၢ်ကစီၣ်လီၤ, ယတဲဝဲဒၣ် Ukraine Russia ဒီးတၢ်ကစီၣ်လၢအဂၤမ့ၢ်ဧါ, ဒီးပှၤမၢယတဲဝဲဒၣ်အဝဲ ကီၢ်သူလ့ၤတၢ်ကစီၣ် ထံလီၢ်ကီၢ်ပူၤတၢ်ကစီၣ်ယ့နီၤ, နာ်က့ယဂုာ်ကျဲးစၢးဟးဆှဲးလဲၤလိၤလီၤ, ယမ့ၢ်သးတဲတဲသ့န့ၣ်ကီၢ် ပှၤတဲကီၢ်သူလ့ၤတၢ်ကစီၣ်ကျါန့ၣ်ဒၣ်အတဖျၢၣ်ဃီလီၤမ့ၢ်, နကွၢ်စ့ၢ်ကီး channel ဖဲလဲၣ်တ channel န့ၣ် အတၢ်ကစီၣ်န့ၣ်တခါဃီလီၤ, တၢ်ကစီၣ်တခါဃီလီၤအဃိန့ၣ် ဒီဒူၣ်ဒီထၢလံမ့ၢ်ဧါ, ဒီး အခါဒ်တမ့ၢ်တၢ်ကစီၣ်ဘၣ် နာ်က့ယအဲၣ်ဒိးက့ၤတဲဝဲဒၣ်တၢ်လၢအကဲထီၣ်သးဝံၤလံဒီး အဝဲဒၣ် တၢ်လၢအကဲထီၣ်သးတ့ၢ်လံ အကဲထီၣ်သးဝံၤလံဒီး ယအဲၣ်ဒိးတဲထွဲက့ၤအခံတစဲးဖိလၢ ပှၤကညီအဝဲမုၢ်မဆါတနံၤညါအံၤ ပပှၤကညီတကလုာ်ကလဲၣ်သ့ၣ်ညါလၢၤဘၣ်နီၤ, အဝဲဒၣ်တမ့ၢ်ထဲမုၢ်မဆါဘၣ် လၢညါလၢပျၢၤလံ အဝဲအမၤဝဲဒၣ်အမီထိတယုၢ်န့ၣ် ယပှၤကလုာ်ယုၢ်န့ၣ်မ့ၢ် နအဲၣ်တၢ်တီတၢ်လိၤမနုၤမတၤသးဝံၣ်မနုၤ ဘၣ်ဆၣ်သနာ်က့ဒီး နကွၢ်စ့ၢ်ကီးလၢအဝဲတၢ်သးဝံၣ်ဒီးအကစၢ်န့ၣ်တလိၤတဃီလီၤ သးအါလၢၤဘၣ်. အဃိန့ၣ် ဒ်သိးလၢပတဲပှၤကလုာ်ဂၤမ့ၢ်နၢ်ပၢၢ်ဘၣ်ပူၤဒီးကဲထီၣ်တၢ်မဲာ်ဆှးယ့နီၤ အဝဲဒၣ် နပှၤကလုာ်တၢ်သးဝံၣ် နထံကီၢ်ဒီကလုာ်တၢ်သးဝံၣ်ဒီးနတၢ်အိၣ်မူတလိၤတဃီလီၤသးဘၣ်ဖီခိၣ်န့ၣ် ဒီးခဲခဲအံၤအဝဲသုးခိၣ်အဲၣ်စ့ဝါန့ၣ် ပတဲဒ်မးလၢ အလီၤမၢ်မ့ၢ်နီၤ အလဲၤဖဲလဲၣ်လဲၤဖဲလဲၣ် မ့ၢ်ပှၤကညီတနီၤဒ်ဘၣ်သ့ၣ်ကသ့ၣ်ညါလံ, ပှၤကညီဒ်တသ့ၣ်ညါန့ၣ်ဘၣ် ဒ်သိးယၤယသ့ၣ်ညါဒံးဘၣ် အဝဲပသ့ၣ်ညါလၢအလီၤမၢ်, ဒီးမ့ၢ်အဝဲအပူၤဖျဲးကီးအတပူၤဖျဲး အဝဲမ့ၢ်လၢအပှၤတနီၤ, ဒ်သိးပတဲန့ၣ် အဝဲအပှၤန့ၣ် အိၣ်အါလၢတၢ်စုနၢသၢဒူခါန့ၣ်မ့ၢ်နီၤ, တၢ်စုနၢသၢဒူန့ၣ် ပသ့ၣ်ညါလီၤ အဝဲတမ့ၢ်ဝဲဒၣ်ပပှၤကညီဖိအါအါဘၣ်မ့ၢ်နီၤ အဝဲဒၣ်လၢပှၤကလုာ်ဒူၣ်လၢအဝဲထီဒါက့ၤဝဲဒၣ်သုးမီၤစိရိၤတမံၤဃီဒ်သိးပှၤကညီဖိသ့ၣ်တဖၣ်အံၤ, အဃိသတးန့ၣ် တၢ်ကဲထီၣ်သးဝံၤန့ၣ် တၢ်လၢတၢ်ကစီၣ်လၢ social media ပူၤန့ၣ် အဝဲ ဒ်သိးပတဲန့ၣ် ပနာ်အီၤခဲလၢာ်တဘူၣ်ဘၣ်, ယၤနာ်က့ ယတၢ်ဆဲးကျိးလၢကီၢ်ပူၤသ့ၣ်အိၣ်ယမီၤ တၢ်မ့ၢ်သးယတတဲဘၣ် ဒ်သိးယတဲန့ၣ် ပှၤကညီတၢ်ကစီၣ်န့ၣ် ယတတဲဘၣ်, ယသ့ၣ်ညါထီၣ်တၢ်အိၣ်သး ယတၢ်ဆဲးကျိးသ့ၣ်ဝဲသ့ၣ်အိၣ်နီၤ, ယတတဲဘၣ်တခါလီၤ ဘၣ်မနုၤအဃိလဲၣ် အဝဲတမ့ၢ်တၢ်လီၤတံၢ်လီၤမံၤဘၣ် တၢ်ကစီၣ်သ့ၣ်တဖၣ်န့ၣ် အဝဲဒၣ် ဒီးလၢတၢ်ကဲကဲန့ၣ်အဃိန့ၣ် ပှၤကညီလၢအတဲတၢ်ကစီၣ်ခဲခဲအံၤမ့ၢ်နီၤ, အတဲတၢ်ကစီၣ်လၢ social media ပူၤသ့ၣ်တဖၣ်န့ၣ် အအိၣ်ဒီးနတဖုယၤတဖု နကရၢယကရၢတခါန့ၣ် အဝဲ အစိၤရမးနီၤ အစိၤရမး, ဒီးဘၣ်မနုၤအဃိလဲၣ်ဒၣ်န့ၣ် မ့ၢ်က့ၤကွၢ်လၢကီၢ်ပူၤန့ၣ်က့ဒၣ် အဝဲသုးက့တဘ့ၣ်ဒီးအတဖု, သုးက့တဘ့ၣ်ဒီးအတဖုဒၣ် အဝဲအဖုဒီဒူၣ်ဒီထၢ အလဲၤလၢအကစၢ်ကျဲဂၤဘိဂၤဘိဂၤဘိကဲန့ၣ် ဖီခိၣ်န့ၣ် အတၢ်ကစီၣ်နာ်က့န့ၣ် လဲၤဂၤဘိဂၤဘိလီၤ. အဃိသတးန့ၣ် အဝဲပိာ်ထွဲထီၣ်ခံကဲကဲန့ၣ် အဖီခိၣ်န့ၣ် အဝဲ ပကတဲလဲၣ် ပှၤ ပှၤကညီလၢအမ့ၢ်မၤဝဲဒၣ်ပယီၤတၢ်မၤ, မၤဝဲဒၣ်ဒုၣ်ဒါတၢ်မၤန့ၣ်မ့ၢ်နီၤ သုဆိကမိၣ်ပဘၣ်မၤအီၤကကလီၤ. ပမ့ၢ်တဲက့ဟီဒီး ဒ်သိးလၢမ့ၢ်ကွၢ်လၢနီၢ်သးပၤဟီဒီး နဒုၣ်ဒါန့ၣ် နဘၣ်ဘါထုကဖၣ်လၢအဂီၢ် နဘၣ်အဲၣ်အီၤ, အမ့ၢ်ဘၣ်ဆၣ်န့ၣ် နမ့ၢ်က့ၤကွၢ်လၢ physical ဒုး နအဲၣ်အီၤတသ့ဘၣ်နီၤ. အဝဲဒၣ်နပှၤကညီမ့ၢ်တသ့ၣ်ညါသးလၢပှၤကညီဘၣ် မ့ၢ်မၤပယီၤတၢ်မၤဒီး မ့ၢ်မၤဝဲဒၣ်ဒုၣ်ဒါတၢ်မၤဒုး နလဲၤဖိးဟုအီၤဒီး အဝဲဆဲးနချၢဃံလၢဒီလီၤ. အဃိန့ၣ် နမ့ၢ်သ့ၣ်ညါလံဘျီဒီး နမ့ၢ်တမၤန့ၣ် အဝဲကမၤနၤလီၤ. အဃိန့ၣ်န့ၣ် ယဆိကမိၣ်သးလၢပဝဲဒၣ် ပှၤဘၣ်မူဘၣ်ဒါ ပှၤခိၣ်ပှၤနၢ်လၢအဟူးဂဲၤဘၣ်ဃးလၢ physical လၢတၢ်ဒုးတၢ်ယၤသ့ၣ်တဖၣ်န့ၣ် အကဘၣ်မၤတၢ်မနုၤ အကဘၣ်မၤတၢ်မၤန့ၣ် အသ့ၣ်ညါဝဲဒၣ်လီၤမ့ၢ်နီၤ. လၢပဝဲဒၣ်ဒုး မ်ပသုတအ့ၣ်လီၤကီပသး တဲအါလီၤကီပသး နဖှဲးယဖှဲး ဘျီဒုး ယဲယတအိၣ်နီတဖှဲးဘၣ် ယအဲၣ်ဒိးလၢပှၤကညီအိၣ်ဃူအိၣ်ဖိး အိၣ်ဃူအိၣ်ဖိးလီၤနီၤ. အါတက့ၢ်အိၣ်ဃူအိၣ်ဖိးလီၤ ယတမၤယဲလၢယတဖှဲးလၢနတဖှဲးလီၤဒုး တဲအါလီၤသး ဆိၣ်လီၤသး အဲၣ်လီၤအ့ၣ်လီၤသးယဲန့ၣ်တမ့ၢ်ဘၣ်မ့ၢ်နီၤ. မ့ၢ်နာ်က့ဒီး တၢ်ကဲထီၣ်သးတမံၤန့ၣ် ပနာ်လၢခိၣ်နၢ်သ့ၣ်တဖၣ်န့ၣ် အဝဲဆိကမိၣ်ထံဆိကမိၣ်ဆးကမၣ်အမၤဝဲဒၣ်လီၤ. ပှၤကညီမ့ၢ်လဲၤမၤဘၣ်ပှၤကညီလံန့ၣ် ပှၤကညီလဲၤမၤဘၣ်ပှၤကညီ ပစံးဒၣ်ဒိဒ်သိးမဟါကပနၢ်တၢ်ကစီၣ်အပူၤကွံာ်ညါ စးသီအံၤလီၤနီၤ. BGF, BGF အဝဲတၢ်လီၢ်ယၤ သုးကီၢ်စ့ဝါလဲၤဒွဲၣ်ဝဲမ့ၢ်ဧါ, ပှၤလဲၤခးတၢ်ဖဲန့ၣ် ဒီးအဒိစခါဒုးမ့ၢ်အိၣ်ဘူးဝဲဒၣ်ဒီးပှၤဟံၣ်ပှၤဃီဒုးဒီး အဝဲကအူထီၣ်ဒုးကပာ်ဃုာ်ဝဲလီၤတံၢ်လံ. တၢ်ခဲကဲအီၤလၢ April န့ၣ် အကဲတၢ်ကိၢ်ခါဘျီဒုး သ့ၣ်ကၠိဝၣ်ကၠိမ့ၢ်နဒၢးမ့ၢ်ခိၣ်လၢကဟံးလၢ်လၢ်န့ၣ် အဝဲညီကၣ်က့ၤလီၤသ့ၣ်ဖီဒ်န့ၣ် အူထီၣ်ဒီတဝီတသ့လီၤ. အဃိသတးန့ၣ်ဒီး အဃိသတးဒီးလၢတၢ်ကဲန့ၣ်အဃိန့ၣ် အဝဲကဲထီၣ်ဝဲဒၣ် ပြဿနာ ဖးဒိၣ်နီၤ. ပှၤထံၣ်ဝဲဒၣ်လၢအဲၣ်စ့ဝါဒီးပှၤကညီမ့ၢ်ဧါ, ပှၤကညီဘၣ်တကးဘၣ် KTLA ဘၣ်နီၤ, KTLA ဒီးပှၤစဲးအိၣ်ပှၤတစဲးအိၣ်, အန့ၣ်သုစဲးတစဲးန့ၣ် သုကစၢ်လီၤနီၤ ဘၣ်ဃးယၤဘၣ်. အဃိန့ၣ်ဒီးအဝဲပှၤထံၣ်လီၤထံၣ်လၢ KTLA ဒီးလၢနကီၢ်ပှၤတစဲးဘၣ်တရၢန့ၣ် အဝဲကတြီထီၣ်ဝဲမ့ၢ်ဧါ. အဃိန့ၣ် ပှၤကညီဖိလဲၤမၤသံက့ၤပှၤကညီဖိ, ပှၤကညီဖိလဲၤမၤအၢက့ၤပှၤကညီအဒူဖိတဝီဖိ ဒီးတၢ်လီၢ်ဖဲန့ၣ် BGF အသူတလီၢ်န့ၣ် အါတက့ၢ်လၢ ဒ်သိးလၢယမၤန့ၢ်ဘၣ်တၢ်ကစီၣ်န့ၣ် ပှၤလၢပထံၣ်ဘၣ်ဝဲဒၣ်မဟါကပှၤကညီဖိ တမ့ၢ်ဘၣ် ပှၤဒူဖိသဝီဖိဆံၣ်ထီၣ်ယၤ အိၣ်ဒီးဖိဆံး အိၣ်ဒီးဖိ ဒီဒူၣ်တကျါန့ၣ် ပှၤကလုာ်ခဲလၢာ်လီၤနီၤ. အဝဲပှၤကလုာ်မ့ၢ် ပှၤကညီကလုာ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် အလၢအကျါန့ၣ် အပၣ်စ့ၢ်ကီးဝဲဒၣ်ဒီး BGF ဖိအမါမ့ၢ်နီၤ. အဃိန့ၣ် ပှၤလၢအခိၣ်ကျိၣ်အိၣ်စ့အိၣ် ပှၤလၢအသူၣ်သ့သးသ့သးကညီၤန့ၣ် လဲၤမၤစၢၤနၤနီၤ, လဲၤမၤစၢၤဝဲဒၣ်ပှၤကညီဖိဘၣ်ကီဘၣ်ခဲမ့ၢ်ဧါ. အဃိသတးန့ၣ်ဒီး ဖဲလၢအကျါန့ၣ် အကပၤလီၤ BGF အဖိမါန့ၣ်ကပၤလီၤ. နာ်က့ဒီး မ့ၢ်တဲလၢ BGF ဃီဒီး BGF လၢဘူးဆံၣ်သူးအဖှဲးကျါနီၤ တၢ် နသ့ၣ်ညါလီၤဒီး ပှၤကညီလၢ အအိၣ်ပှၤကညီအသွံၣ်န့ၣ်ကဲ တသ့ၣ်ညါလီၤပှၤကညီအသးဘၣ် အတသ့ၣ်ညါလီၤသးလၢကဲပှၤကညီဘၣ်တရၢန့ၣ်ဟီဒုဒီး အတဘၣ်ဃးလၢအဖိအမါဘၣ်ဒီး တဘၣ်ဃးဘၣ် နာ်က့ဒ်သိးလၢ အဝဲဒ်သိးပတဲန့ၣ် အဝဲလဲၤမၤဝဲဒၣ် တၢ်ကဲထီၣ်သးဖဲန့ၣ် တၢ်အူထီၣ်လၢပၣ်ဃုာ်ဝဲဒၣ်ဒူဖိသဝီဖိ ဘၣ်ဒိဘၣ်ထံးအဃိန့ၣ် အဝဲကဘၣ်ဃုာ်လီၤဒ်သိးပတဲတၢ်အိၣ်ဘူးမ့ၢ်နီၤ. အဃိသတးန့ၣ် ဖီခိၣ်န့ၣ် ပှၤထံၣ်ဝဲဒၣ်လံမ့ၢ်ဧါ ပှၤကညီန့ၣ်တဂ့ၤဘၣ် အဲၣ်စ့ဝါန့ၣ်တဂ့ၤဘၣ် KTLA တဂ့ၤဘၣ် မ့ၢ်ဧါ လဲၤမၤ ဖလီၢ်န့ၣ်ကဲပှၤကညီန့ၣ် လဲၤမၤက့ၤပှၤကညီမ့ၢ်ဧါ. ဒီးလၢန့ၣ်တဒူၣ်အီၤန့ၣ် သုတတဲလၢ BGF ဒူၣ်န့ၣ်ဟီမ့ၢ်ဧါ အဝဲဒၣ် ကဲပှၤကညီ ကဲပှၤကညီက့ဒီး ပှၤကညီက့လီၤဒီး ပှၤကညီတကီၢ် ပှၤကညီခးလိာ်သးန့ၣ် တမ့ၢ်ထဲခဲခဲအံၤဘၣ်နီၤ. ပှၤကညီတကီၢ် ပှၤကညီခးလိာ်သးန့ၣ် ဘၣ်ယၤလၢယသ့ၣ်ညါလီၤယသး ယသ့ၣ်ညါလီၤယသးန့ၣ် ဘၣ်ယနၢ်ဟူဖးယံာ်လံနီၤ. တမ့ၢ်ထဲခဲဘၣ် ပှၤကညီတၢ်လီၤဖးခံဖုသၢဖု ပှၤကညီတကီၢ် ပှၤကညီခးလိာ်သးဒ့ၣ်တကီၢ်ဒ့ၣ်အီၣ်လိာ်သးန့ၣ် ဖးယံာ်လံ. တမ့ၢ်တၢ်စးလၢယဂီၢ်လၢၤဘၣ်. ဘၣ်ဆၣ်သနာ်က့ဒီးအဝဲ အဃိန့ၣ် ဖဲန့ၣ် ပှၤထံၣ်ဝဲဒၣ်လၢမ့ၢ်ဧါ ပှၤတနီၤကိးပသူထီၣ်ဖလီၢ် နမၤနုၤမတၤမ့ၢ်ဧါ နတဲနမၤတၢ်ပှၤကလုာ်အဂီၢ် နလဲၤမၤက့ၤ နုၤမတၤကဲထီၣ်သး BGF ဒီး အဲၣ်စ့ဝါလဲၤခးတၢ်လီၢ်ဖဲ BGF သုးကလၢၤမဟါန့ၣ်မ့ၢ်နီၤ. ဒီးလၢလီၢ်ခံကတၢၢ်လီၤမၤသးကလီၤ အဝဲ ပနၢ်ဟူလၢတၢ်ကစီၣ်န့ၣ် အဝဲပတဲလဲၣ် သုးခိၣ်အဲၣ်စ့ဝါန့ၣ် လၢတၢ်တပာ်သးအပူၤဘၣ်နီၤ ဖဲန့ၣ် ပှၤဟဲက့ၤထီၣ်ခးဒၣ်ယၤဖဲမဟါကပတဲန့ၣ်မ့ၢ်ဒၣ် အဝဲပနၢ်ဟူတၢ်ကစီၣ်ပာ်ဖျါဝဲဒၣ်န့ၣ် ပှၤခးမတၤလၢ BGF န့ၣ် ပှၤကညီယလီၤန့ၣ်မ့ၢ်ဧါ ပှၤကညီက့ၤခးအံၤ ပှၤကညီလီၤနီၤ အဃိန့ၣ် လီၤသးဆါက့ၤ လီၤသးဆါဒိၣ်မးနီၤ အဝဲ အတၢ်ဖံးတၢ်မၤလၢအကျဲဟီဒီး ပှၤကညီတနီၤကထံၣ်ဝဲဒၣ်လၢ တဘၣ်လဲၤမၤပှၤတဝီဖိတဂ့ၤ တဘၣ်လဲၤမၤဝဲဒၣ် BGF တဂ့ၤ ဒီး BGF ဒီးအမၤဝဲဒၣ်ပယီၤအတၢ်မၤဧါနီၤ အသုးထီၣ်အသး အတဒီသဒၢပှၤကညီဧါ ဒီသဒၢလၢပယီၤဒီး အဝဲ အကဲဝဲဒၣ်ပယီၤအ game မ့ၢ်ဒၣ်လၢ BGF တၢ်ပှၤကိးသုးခိးကီၢ်ဆၢယါ ပှၤကိးလၢသုးခိး တၢ်လၢသုးခိးကီၢ်ဆၢန့ၣ် အါတက့ၢ်ပှၤဒီသဒၢဝဲဒၣ် game ဒီသဒၢဝဲဒၣ်နဂၢၤမ့ၢ်လီၤမ့ၢ်နီၤ အဃိသတးန့ၣ်ဒီး အဝဲကဲထီၣ်သးဖဲန့ၣ်ဝံၤဘျီဒီး ဖဲန့ၣ်အီၤဒီး ဘၣ်ယၤယတနၢ်ဟူပှၤတဲလၢ BGF လဲၤခးဝဲဒၣ် ဘျီဒီးမနုၤလဲၣ် သုးက့နွံသုးရ့ၣ် 101 ခါန့ၣ် ဟဲက့ၤခးထီၣ်ဝဲဒၣ်သုးခိၣ်အဲၣ်စ့ဝါ ဘျီဒီး ဖဲန့ၣ် သုးခိၣ်အဲၣ်စ့ဝါလဲၤစံၣ်ဖဲလၢမၤသ့ၣ်ညါလၢၤဘၣ်နီၤ အတဲဒၣ်ဒီးအသမူသကိးသ့ၣ်လၢအဂၤန့ၣ် စံၣ်လံ နဟံၣ်ယဲၢ်စံၣ်လီၤခဲအံၤနီၤ နဟံၣ်ယဲၢ်စံၣ်လီၤလဲၤစံၣ်ဖဲလဲၣ်ပာ်လၢတသ့ၣ်ညါဘၣ်နီၤ အဝဲဒၣ် ဒ်သိးပတဲန့ၣ် မ့ၢ်ပှၤကညီတနီၤဒီးကသ့ၣ်ညါဝဲလံဧါသ့ၣ်နီၤ မ့ၢ်လဲၤစံၣ်ဖဲလဲၣ်ပာ်လၢအိၣ်ခူသူၣ်ဧါ ပတသ့ၣ်ညါဘၣ် ဒ်သိးလၢဝဲခဲကဲပန့ၢ်ဘၣ်တၢ်ကစီၣ်ပသ့ၣ်ညါ အဝဲဒၣ် စံၣ်လံလဲၤစံၣ်ဖဲလဲၣ်တသ့ၣ်ညါဘၣ် ဘျီဒီးလၢအပှၤန့ၣ် ပှၤဖီၣ်န့ၢ်ဒီဒူၣ်ဘျီဒီးအကျိန့ၣ် ခိၣ်လၢအကယၤနီၤ ဒီးကါသ့ၣ် ပှၤတီပှၤတီလၢကၠီ ဒီးဒ်သိးပတဲန့ၣ် သုးခိၣ်အဲၣ်စ့ဝါအပှၤန့ၣ် အိၣ်လၢတၢ်စုနၢသၢဘိန့ၣ် တၢ်ကစီၣ်တဲဝဲဒ်လဲၣ် ခီဖျိသးလၢ သုးခိၣ်အဲၣ်စ့ဝါန့ၣ် အပှၤန့ၣ် အိၣ်ဝဲဒၣ်ဒီးတၢ်စုနၢသၢဘိအဃိသတးန့ၣ် ပတဲတ့ၢ်မးလၢပှၤဖီၣ်ပယၤမ့ၢ်နီၤ ပှၤယီၤကဒါဘၣ်အိၣ်ဝဲဒၣ်ဖဲအကိာ်ပူၤအဃိန့ၣ်နီၤ ကဲထီၣ်သးကဲန့ၣ်လီၤနီၤ. တၢ်ကစီၣ်တခါဒီးတဲဝဲကဲန့ၣ်အိၣ်က့ၤ တၢ်ကစီၣ်တနီၤဒီးတဲဝဲဒၣ်လၢ တမ့ၢ်ကဲန့ၣ်ဘၣ်ဒီးအိၣ်က့ၤ ဘၣ်မနုၤအဃိလဲၣ် အဝဲဒ်သိးလၢပနၢ်ဟူတၢ်ကစီၣ်အတၢန့ၣ်အီၤဒုဒီး ပတအိၣ်လၢ ပှၤလၢအတဲတၢ်ကစီၣ်ဒ်သိးလၢအယဲၢ် အိၣ်လၢပတဲန့ၣ်မးလၢအယံၤတရၢန့ၣ်မ့ၢ်နီၤ အတထံၣ်ဝဲလၢအမဲာ် အတအိၣ်ဘၣ်ဝဲလၢအကျါနီတဂၤ ကွၢ်လၢပှၤမ့ၢ် share နီၣ်ကဲန့ၣ် အတဲဝဲကဲန့ၣ်ဒီး အမ့ၢ်အိၣ်ဝဲလၢတၢ်တကပၤဒီး အဝဲကဆဲးထူလဲၤလိလီၤနီၤ. အမ့ၢ်အိၣ်ဝဲလၢနတကပၤဒီးကဆဲးထူလဲၤလိလီၤ. အဃိသတးန့ၣ်ဒီး အဝဲဒၣ် နဆိကမိၣ်သကိးတစဲးဖိနီၤ လၢအဝဲ သုးခိၣ်အဲၣ်စ့ဝါန့ၣ် တၢ်ကစီၣ်ပာ်ဖျါဝဲဒၣ်လၢအပှၤလၢအကိာ်ပူၤတၢ်စုနၢသၢဘိကျါန့ၣ် အါတလၢအဃိန့ၣ်နီၤ ပှၤယီၤကဒါဘၣ်အိၣ်ဖဲန့ၣ်အဃိန့ၣ် ကဲထီၣ်သးကဲကဲကဲလီၤတုၤခဲခဲအံၤန့ၣ်လီၤ. အဃိသတးန့ၣ် တဘျီတခီၣ်န့ၣ် ပဘၣ်ဆိကမိၣ်လၢခီဖျိသးလၢအဝဲဒၣ် ပှၤလၢအဟဲခးဝဲဒၣ်သုးခိၣ်အဲၣ်စ့ဝါသ့ၣ်တဖၣ်န့ၣ် ပှၤပှဲၤဖုလဲၣ် ပှၤပှဲၤကရၢလဲၣ်န့ၣ် အတၢ်ကမၣ်ကဖှံလီၤအဂီၢ် အတၢ်ကမၣ်ကလီၤဘၢအဂီၢ် ကခွံဘျ့အခိၣ်ဂီၢ်န့ၣ်နီၤ တဲထီၣ် ဒုးအိၣ်ထီၣ်ဝဲသ့လီၤ တၢ်သ့ၣ်တဖၣ်န့ၣ်မ့ၢ် ပတဲတၢ်အဒိမ့ၢ်နီၤ အမ့ၢ်သးဒုးအိၣ်ထီၣ်ဝဲကဲန့ၣ်သ့လီၤ. နာ်က့ဒ်သိးပတဲန့ၣ် ပှၤလၢတဲတၢ်ကစီၣ်ဒ်သိးလၢအိၣ်လၢထံကျိကီၢ်တအိၣ်ဘၣ်လၢအကိာ်ပူၤတရၢန့ၣ် အတသ့ၣ်ညါတၢ်မ့ၢ်တၢ်တီနီၢ်နီၢ်တဂၤဘၣ်. အဃိန့ၣ် ဒ်လၢခီဖျိသးလၢ အဝဲ တၢ်မဲာ်ချံဖီၣ်ပယၤဆဲးအိၣ်လၢတၢ်ကိာ်ပူၤအဃိသတးန့ၣ်နီၤ တၢ်ယီၤကဒါဘၣ်အိၣ်လၢကိာ်ပူၤအဃိသတးန့ၣ် အဝဲဒၣ်ကဲထီၣ်သးကဲန့ၣ်လီၤ. နီၢ်ကီၢ်နမ့ၢ်ကွၢ်လိၤလီၤ BGF ဟဲထီၣ်ကဒါက့ၤလီၤ BGF အိၣ်ဒီးတၢ်ရဲၣ်တၢ်ကျဲၤန့ၣ် ပနၢ်ဟူဘၣ်လၢတၢ်ကစီၣ်ပူၤ ပှၤတဲဝဲကိးမုၢ်နံၤဒဲးလီၤနီၤ တကးဒံးဘၣ်ဝဲလဲၤပာ်ဖှိၣ်ပယၤသးလၢ101ဂၤန့ၣ်ဧါ အဃိန့ၣ် ဟဲထီၣ်ခးဝဲဒၣ်သုးခိၣ်အဲၣ်စ့ဝါတဖုန့ၣ် လၢတၢ်တပာ်သးပူၤ နစံၣ်ယဲၢ်စံၣ်ခဲန့ၣ် လၢဖျိပလဲၤသ့ၣ်ညါလၢၤဘၣ် မ့ၢ်အကစၢ်န့ၣ် မ့ၢ်အစ့ကီးတစ့ဘၣ် မ့ၢ်အစံၣ်ပူၤကီးတပူၤဘၣ်. ဘၣ်ဆၣ်သနာ်က့န့ၣ်နီၤ ပဆၢမုၢ်လၢ်ဝဲဒၣ်လၢပှၤအါဂၤန့ၣ် ပနာ်ဝဲဒၣ်လၢပှၤအါဂၤန့ၣ် အဝဲသ့ၣ်နီၣ်သုးခိၣ်အဲၣ်စ့ဝါလၢတၢ်ထုကဖၣ်လီၤ. ဒီးအဝဲ ပဆၢမုၢ်လၢ်လၢအက safe လီၤ. သးသမူတဖျၢၣ်န့ၣ် မ့ၢ်အိၣ်ဒ်န့ၣ် အဝဲဒၣ်ဒ်အမ့ၢ်တ့ၢ်ဝဲဒၣ်သုးခိၣ်တဂၤအသိးဒီးအိၣ်ဒီး အကံၢ်အစီ မၤတ့ၢ်လံဝဲအသိးန့ၣ် အသးသမူတဖျၢၣ်န့ၣ်မ့ၢ်အိၣ်ဒ်န့ၣ် အမ့ၢ်ဂဲၤဆၢထၢၣ်န့ၣ်ဒံးနီၤ. တၢ်ခဲအံၤန့ၣ် တၢ်ရ့ဒိၣ်လၢအသးသမူတဖျၢၣ်လီၤ. မ့ၢ်အလဲၤဖဲလဲၣ်တပၤလဲၣ် မ့ၢ်အစ့ကီး မ့ၢ်အလဲၤက့ၤဖဲလဲၣ်တသ့ၣ်ညါလၢၤဘၣ်နီၤ. ဒီး ဒ်သိးလၢပှၤအိၣ်လၢတၢ်ဃၢၤ ဒီပုၢ်ဒီဝဲၢ်အိၣ်လၢတၢ်ဃၢၤနာ်က့န့ၣ် အမ့ၢ်အဲၣ်ဒိးမၤစၢၤနာ်က့န့ၣ် ကဘၣ်မၤစၢၤ ကဘၣ် ခီပညီနဆဲးကျိးမးတဘၣ်န့ၣ် နကလဲၤမၤစၢၤယဲလဲၣ် လၢနမ့ၢ်ဧါ. ဖဲနဆဲးကျိးမ့ၢ်ဟူ ပတဲဒၣ်ဒိလီၤမးနီၤ ယအိၣ်ဖဲအံၤလီၤ ယအိၣ်လၢမုၢ်ထီၣ် ယအိၣ်လၢမုၢ်နုာ်လီၤ ကဒံဒါဘၣ်သ့ၣ်လၢပှၤလဲၤမၤစၢၤနၤကသ့ဒံး တၢ်လၢနဆဲးကျိးနသးမ့ၢ်တဘၣ်လၢၤဘၣ်လီၤ မ့ၢ်ပျးလီၤဒီးနကလဲၤဃု တၢ်တမ့ၢ်တၢ်လီၢ်အံၣ်အဖိဝဲနီၤ. အဃိသတးဒီး နဃုလိာ်နသးတဘၣ်ဘၣ်ကီယဲၢ်အဃိသတးဒီး ခဲန့ၣ်ဘၣ်အိၣ်ခိးကနၣ်လီၤ. နာ်က့ဒီး ပ pray for be safe လီၤမးနီၤ လၢအဝဲက safe လီၤ. အဝဲအသးသမူတဖျၢၣ်န့ၣ်မ့ၢ်အိၣ်ဒ်န့ၣ် အဂဲၤဆၢထၢၣ်ဒ်န့ၣ် ပှၤဟ့ၣ်ဂံၢ်ဘါအိၣ်ဒံးတၢ်လီၤနီၤ. နာ်က့ဒီးလၢအကဲထီၣ်သးခဲခဲအံၤဒီး အပှၤလၢ တၢ်ချုးန့ၢ်အီၤ အကျိလၢချုးန့ၢ်အီၤ ကါလၢတၢ်ဟံးသ့ၣ်တဖၣ်န့ၣ် လဲၤကၠီပျီပှၤမၤဆါသးဝဲဒၣ်အပှၤသ့ၣ်မနုၤသ့ၣ်န့ၣ် ပှၤတနီၤနီၤဒီး ကထံၣ်ဝဲဒၣ်လၢတၢ်ဂီၤမူပူၤကအိၣ်နီၤ social media ပူၤတနီၤနီၤဒီး ကပာ်ဖျါနာ်က့ပှၤတပာ်ဖျါဘၣ် တၢ်ကစီၣ်ပူၤဒီးပှၤတပာ်ဖျါဘၣ်မးနီၤ. အက့ ပှၤလၢဆဲးကျိးဆဲးကျၢသးန့ၢ်ဘၣ်န့ၣ် အထံၣ်ဘၣ်ဝဲဒၣ်လီၤမးနီၤ တၢ်ဂီၤဒီးတၢ်ဂီၤမူသ့ၣ်တဖၣ်မ့ၢ်အိၣ်ကဲထီၣ်သးန့ၣ် တၢ်လၢတၢ်ကစီၣ်ပူၤဒီးပှၤပာ်ဖျါဝဲဒၣ်ထဲပှၤပာ်ဖျါသ့လီၤမးနီၤ ပာ်ဖျါခဲလၢာ်ခဲလၢာ်အီၤတန့ၢ်စ့ၢ်ကီးဘၣ်မးနီၤ. အဃိသတးန့ၣ်ဒီး ပှၤကညီတကိး ပှၤကညီ နမ့ၢ် သုဆိကမိၣ်ယဲလဲၣ်သ့ၣ်ညါဘၣ် အဝဲပှၤကညီတနီၤဒုး ဆိကမိၣ်ယသ့ၣ်ညါ မ့ၢ်နာ်က့ ယဲယမ့ၢ်ဆိကမိၣ်ဒီး အဝဲသုးခိၣ်အဲၣ်စ့ဝါပှၤမၤခဲဒံး ဖးဆါသးညါ ကဲကလီၤပှၤကညီတကိး ပှၤကညီ ပှၤကညီတကိး ပှၤကညီခးလိာ်သးလီၤနီၤ. မ့မ့ၢ်လၢနဒုၣ်နဒါဟဲခးတၢ်န့ၣ် ထါဘၣ်ဒီးဒုၣ်ဒါမးနီၤ. ခဲန့ၣ်လံခံလီၤနီၤ ပှၤကညီတကိး ပှၤကညီလီၤ. အဃိန့ၣ် BGF န့ၣ် ပှၤလဲၤမၤဘၣ်လီၤ အသုးကလၢၤဒီး ပှၤလဲၤမၤဘၣ်လီၤအဖိအမါဟံၣ်န့ၣ် ပှၤအိၣ်ဘၣ်တသ့ဘၣ်နီၤ. ပှၤကတြၢကတြၢညါ KTLA တဖုန့ၣ် တဂ့ၤဝဲလၢနီတစဲးလၢၤဘၣ်မ့ၢ်ဧါ. အုၣ်သံပူၤသံဒီး အုၣ်တၢ်တသ့အုၣ်တၢ်တဘၣ်လၢၤဘၣ်. တုၤလၢ ပှၤဝဲဒၣ်ခဲခဲအံၤ BGF အဝဲဒီး 101 ဟဲထီၣ် အဝဲခးဝဲဒၣ် အဲၣ်စ့ဝါစံၣ်ပြၢပြၢဖဲသ့ၣ်ညါတခိၣ်န့ၣ် ဘၣ်ယၤ ပှၤတတဲဝဲအါလဲၣ် ပှၤတနၢ်ဟူပှၤတဲအါလဲၣ်နီၤ. မ့မ့ၢ်လၢ KTLA တဒူၣ်န့ၣ် မ့ၢ်မၤဘၣ်တၢ်ကမၣ်တမံၤမံၤန့ၣ်ဧါ အိၣ်တသ့အိၣ်တဘၣ်လၢၤဘၣ် သ့ၣ်ညါလၢၤဘၣ်နီၤ. အဝဲန့ၣ်န့ၣ် ပှၤကညီနီၤ အဝဲဒၣ်တၢ်ဃူတၢ်ဖိးမ့ၢ်ကအိၣ်ဆံးလဲၣ်သ့ၣ်ညါလၢၤဘၣ်နီၤ. အဝဲဒၣ် ပဘၣ်ဃ့ဘါထုကဖၣ်လီၤနီၤ. တၢ်လၢပမၤသ့တၢ်ကတၢၢ်န့ၣ် တၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ် ဒီးတၢ်ကတိၤဟ့ၣ်ဂံၢ်ဘါလၢအဂ့ၤလီၤ. အဝဲကဲလဲၣ်ကဲလဲၣ်ဒီး ပဘၣ် keep update ဝဲဒၣ် သုးခိၣ်အဲၣ်စ့ဝါတၢ်ကစီၣ်နီၤ. ဘၣ်မနုၤအဃိလဲၣ် အဝဲအသးသမူတဖျၢၣ်န့ၣ်မ့ၢ်အိၣ်ဒ်န့ၣ် အဝဲမ့ၢ်ဂဲၤဆၢထၢၣ်န့ၣ်န့ၣ်ဒ်လီၤနီၤ. အဝဲရ့ဒိၣ်လၢသးသမူတဖျၢၣ်န့ၣ်လီၤ. အဝဲဒ်မ့ၢ်တ့ၢ်ဝဲဒၣ်သုးခိၣ်တဂၤလံဒီးအိၣ်ဒီးကံၢ်အစီမၤတ့ၢ်လံတၢ်ထံဆးလံန့ၣ်နီၤ. အဝဲမ့ၢ်သးသမူဖျၢၣ်မ့ၢ်အိၣ်ဒ်န့ၣ် မုၢ်တနံၤမ့ၢ်က့ၤဖျိးထီၣ်ဒၣ်န့ၣ် ပှၤဟ့ၣ်ဂံၢ်ဘါအိၣ်တၢ်လီၤဒီး အဝဲကဆဲးမၤဘၣ်ဝဲဒၣ်အတၢ်ဖံးတၢ်မၤန့ၣ်လီၤ. အန့ၣ်တခါန့ၣ် မ့ၢ်ဘၣ်ဃးလၢအတၢ်လဲၤခးဝဲဒၣ် ပတဲ BGF ခါန့ၣ် BGF န့ၣ် ပတတဲလၢအဂ့ၢ်လၢၤဘၣ်. ပှၤကညီမ့ၢ် နာ်က့ပှၤကညီမၤပယီၤတၢ်မၤန့ၣ် ဆိကမိၣ်လၢ ဆိကမိၣ်က့ၤအီၤဒီး ကစၢ်ဆိကမိၣ်ဘၣ်လီၤမ့ၢ်နီၤ. ပှၤကညီမ့ၢ်မၤပယီၤတၢ်မၤန့ၣ် အကဲပယီၤလီၤ. အကဲဒုၣ်ဒါလီၤအဝဲ တၢ်တသ့ၣ်ညါသးလၢပှၤကညီဘၣ်မ့ၢ်နီၤ. အန့ၣ်တခါ အဃိသတးန့ၣ်ဒီး ကဲလဲၣ်ကဲလဲၣ်ဟီဒုဒီး အဝဲ ဒ်သိးယတဲန့ၣ် အဝဲပှၤကညီတဂၤန့ၣ် အသံတဘျီလီၤ. ပှၤကညီလၢအပျံၤတၢ်သံန့ၣ် အသံတဘျီလီၤ. ပှၤကညီလၢအတပျံၤတၢ်သံဘၣ်န့ၣ် အသံတဘျီလီၤ. အတသံခံဘျီနီတဂၤဘၣ်နီၤ. ပှၤကညီတဂၤမ့ၢ်သံမ့ၢ်ဟဲက့ၤတၢၢ်ထီၣ်န့ၣ် ပှၤပျံၤအီၤဒီဒူၣ်နီၤ. ပှၤဆိကမိၣ်လၢတဲပြ့ၣ်တၢ်မုၢ်ဃၢ်နီၤနီၤ. ယကွၢ်ဝဲဒၣ် comment စဲးဖိဝဲ ဒီးယတဲတဲအဲၣ်စ့ဝါဟဲဖျိးထီၣ်လၢခံကၠီအူလီၤ ယဒွးတဘၣ်လၢၤ ယမ့ၢ်တဲတဲ hopefully everything will be okay for သုးခိၣ်အဲၣ်စ့ဝါ ပှၤကိးဂၤဒဲးန့ၣ် ဆၢမုၢ်လၢ်ကဲကဲန့ၣ်လီၤ ပဆၢမုၢ်လၢ်ကဲကဲန့ၣ်လီၤနီၤ ဘၣ်မနုၤအဃိလဲၣ် မ့မ့ၢ်ကွၢ်တကပၤန့ၣ် အဝဲပှၤကညီ တဲဃုာ်တမုာ်လဲၣ် ပှၤကညီဒူၣ်အဂ့ၢ်မ့ၢ်တဲတဲနၤသးလီၤဘိညါ လီၤဘိညါတဲမးတသ့လၢၤဘၣ် တဃူတဖိးလီၤနီတဘျီ မ့ၢ်တဘျီညါ ပှၤတနီၤနီၤလၢအိၣ်ခိးကွၢ်ဝဲဒၣ် အိၣ်ခိးကွၢ်ဝဲဒၣ်တၢ်သဘျ့ အိၣ်ခိးကွၢ်ဝဲဒၣ်ထံကီၢ်ခဲခဲန့ၣ် ဘျုးနံၣ်လံနီၤ နံၣ်70ဘျဲၣ် တၢ်ပၢၢ်ဆၢစးထီၣ်န့ၣ်နီၤ I'm sending my prayer for him and other. Yes, thank you. Pretty sad. You did great job. Thank you. King Jaw U, King Jaw U လဲၤန့ၢ်တၢ်ကူၣ်ဘၣ်ကူၣ်သ့ဖဲလဲၣ် တ့ထီၣ်ကျိဖးဒိၣ်ထီဘိန့ၣ်လီၤ. ဒီးယဆိကမိၣ်အကထီၣ်ကၠိယဲၢ်သတး အဝဲထီၣ်ကၠိယဲၢ်နီၤ ကမၤလိဘၣ်တၢ်ကဲသ university degree အတၢ်ကအိၣ်ယဲၢ်သတး မ့ၢ်တအိၣ်ဝဲဒၣ်မၤဘၣ်ဘျီလဲၣ် တၢ်အိၣ်ဃီဒီးထံကီၢ် ကဲအီၤကီၢ်ခိၣ်ဒီတဂၤညါန့ၣ်နီၤ ဒီးအဝဲအသ့ၣ် King Jaw U အကီၢ်ဟီဒုဒီး အဖုတ့ထီၣ်န့ၢ်အီၤနံၣ်111နံၣ်လံဒီး တၢ်ကူၣ်ဘၣ်ကူၣ်သ့ကအိၣ်ဖးရၤလံမ့ၢ်နီၤ. BGF is not Karen no more, they are Burmese MAL. ဒီးပတဲမ့ၢ်နီၤ တၢ်ဂ့ၢ်တခါန့ၣ် နမ့ၢ်ကွၢ်က့ၤလၢပှၤကညီအသွံၣ်ဒုဒီး ဘၣ်သ့ၣ်သ့ၣ်အဝဲသ့ၣ်ကဲပှၤကညီ နာ်က့ဒီးအဝဲနမၤပယီၤတၢ်မၤဘျီဒုန့ၣ် နတဲလၢပှၤကညီတသ့လၢၤဘၣ်နီၤ နမၤပယီၤတၢ်မၤလီၤ နအီၣ်ပယီၤလၢလၢနဘၣ်ဒီသဒၢပယီၤလီၤ. ခဲခဲန့ၣ် ပှၤကညီတကိး ပှၤကညီခးလီၤက့ၤအသးန့ၣ် ပယီၤဒုန့ၣ် မၤတလၢာ်အကျိချံလၢၤဘၣ်နီၤ နံၤကမှံဆ့ၣ်နီၤ မ့ၢ်အီၤလဲၤဆ့ၣ်နီၤလၢအလီၢ်ခံဆ့ၣ်နီၤခးခိၣ် တတဲာ်ခီၣ်မဲာ်မဲာ်မဲာ်နီၤ ကွၢ်ကၠိဝဲဒၣ်လၢတၢ်ကစီၣ်ပူၤအါယါလံနီၤ အဝဲန့ၣ် ပယီၤသူအီၣ်ပှၤကညီလၢအခိၣ်နူာ်အိၣ်လၢအအ့ၣ်ကျါတရၢန့ၣ်လၢ အတသ့ၣ်ညါလီၤသးလၢပှၤကညီဘၣ်ဒီး အဆိကမိၣ်ထဲတၢ်မုာ်တၢ်ခုၣ်နကလဲၤဖီၣ်ဟုလီၤနသးဒီးပယီၤန့ၣ် ပှၤယတဲတမုာ်လၢၤဘၣ် ယမ့ၢ်တဲအဃိန့ၣ် အဃိန့ၣ် ယတဲဒ်သိးယတဲန့ၣ်မ့ၢ် ပှၤကညီလၢအတဲဝဲဒၣ်ကီၢ်သူလ့ၤတၢ်ကစီၣ်ကျါ အါတက့ၢ်နသးအ့ၣ်ဂ့ၤ နမ့ၢ်အ့ၣ်ဂ့ၤနသးကိၢ်ကွံမ့ၢ်နီၤ အဃိန့ၣ် မ့ၢ်သးတဲမ့ၢ်တဲစ့ၢ်ထီၣ် တဲစ့ၢ်ထီၣ်မ့ၢ်နီၤ လီၤဂာ်လၢထံၣ်အၢလီၤတမ့ၢ်ယဲၢ်ဘၣ်မ့ၢ်နီၤ နက့ဒၣ် အတသ့ၣ်ညါလီၤအသးနီတဘျီဘျီလၢၤဘၣ် မၤဒ်လဲၣ်သ့ၣ်ညါလၢၤဘၣ်နီၤ အဝဲဒၣ် they lie my brother အဲၣ်စ့ဝါ မတဂၤ lie လဲၣ် It's okay, we will pray back. Thank you, my brother အဲၣ်စ့ဝါ can't eat today and running to the bridge. Thank you. God save him. မ့ၢ်ဧါ, ဒီးကဘၣ်စံၣ်ဝဲ အစံၣ်ဝဲ မ့ၢ်ကွၢ်လၢကလဲၤဝဲလၢ bridge ဖဲလဲၣ်တဘ့ၣ် bridge လဲၤလၢ အတၢ်မ့ၢ်စံးအသးသမူန့ၣ်ဘၣ်လီၤ. မ့ၢ်လဲၤစံၣ်လၢ bridge လၢ လဲၤဖီၣ်ဟုလီၤအသးဒီး အဝဲ MAL တကျါဒီး ယဆိကမိၣ်သးတစံးဒိၣ်ဒိၣ်မးမ့ၢ်နီၤ. မ့ၢ်လဲၤစံၣ်တၢ်လီၢ်လၢတဖီၣ်ဟုလီၤအသးဒီး အဝဲဒၣ်မ့ၢ်အီၤလဲၤဘၣ်ကျါဒီး ဘၣ်သ့ၣ်အသးသမူကစံးဒံးမ့ၢ်နီၤ. God bless him and his people all. Thank you. I pray for his sis. God be with him always. Thank you နီၤ. Yeah, I'm tired too. Bukili and Butamla help dog BGF. ယတသ့ၣ်ညါလၢၤဘၣ် တၢ်ပမ့ၢ်တဲပှၤကညီန့ၣ်နီၤ ပှၤကညီဒ်မၤဒ်လဲၣ်သ့ၣ်ညါဘၣ် လၢသုးက့နွံတဘ့ၣ်န့ၣ် အကတၢၢ်လီၤ. အဝဲ he safe now, really? ကွၢ်မ့ၢ် safe ဒီး ပဘၣ်ဒဲန့ၢ်စုသးခုမ့ၢ်နီၤ အမ့ၢ် safe န့ၣ်ဒီး အမ့ၢ် safe ဒီး ဘၣ်ဒဲန့ၢ်စုမ့ၢ်နီၤ သးခု ဒ်သိးပတဲန့ၣ် အဝဲအသးသမူတဖျၢၣ်န့ၣ်မ့ၢ်အိၣ်ဒ်န့ၣ် အမ့ၢ်ဂဲၤဆၢထၢၣ်ကဒါက့ၤန့ၣ် ဆံးမံၤယဲလီၤ န့ၢ်လီၤ ပှၤဟ့ၣ်ဂံၢ်ဘါပှၤအပ့ၤအိၣ်ဒီဒူၣ်လီၤနီၤ အဃိသတးန့ၣ် လိၣ်လၢသးသမူလၢမ့ၢ် safe န့ၣ် ပသးခုစၢၤအီၤန့ၣ်လီၤ. He back, please say he okay now. Really? Thank you, thank you. နီၤ မ့ၢ် back ဒီး thank you so much လီၤနီၤ. He talking with Pastor Kai already. Yeah, really? Okay ဒီး မ့ၢ်ကဲလဲၣ်ကဲလဲၣ်ဟီဒုဒီး မ့ၢ်တၢ်လၢသးခုလီၤ ပကဆဲးမၤသကိးဘၣ်ဒၣ်လၢခါဆူမဲာ်ညါဒ်န့ၣ်လီၤ. အဃိန့ၣ် သးခုညါတဘၣ်တၢ်နီတမံၤဘၣ် သးသမူတဖျၢၣ်န့ၣ်မ့ၢ်အိၣ်ဒ်န့ၣ် ထံဆါလီၤနီၤ ဂဲၤဆၢထၢၣ်သီဘျီဒီး ပှၤဟ့ၣ်ဂံၢ်ဘါအိၣ်လီၤ. နမ့ၢ်တမၤဒုၣ်ဒါတၢ်မၤဘၣ်မး နမ့ၢ်မၤဒုၣ်ဒါတၢ်မၤဒုး ပှၤအါတက့ၢ်လၢပှၤကညီဒုး အဝဲဃၣ်ဒိၣ်ချၢန့ၣ် အါတစဲးဖိ နာ်က့လၢအအဲၣ်လီၤသးတရၢန့ၣ် အအဲၣ်လီၤသးလီၤနီၤ လၢအဝဲပိာ်ကျဲတဘိဃီကျဲန့ၣ် အအဲၣ်လီၤသးလၢ လၢတပိာ်ကျဲတဘိဃီကျဲဒီး အဲၣ်လီၤသးသ့က့ဘၣ်မးနီၤ. အဃိန့ၣ် ကဲလဲၣ်ကဲလဲၣ်ဟီဒုဒီး တဟါညါအံၤဒုး အိၣ်ဝဲဒၣ်လၢယပာ်ဖျါဝဲဒၣ် က့တၢ်မၤစၢၤစရီသ့ၣ်တဖၣ်န့ၣ် report နီၤ. အဃိန့ၣ် ဒ်သိးယတဲတ့ၢ်န့ၣ်အသိးန့ၣ်လီၤ. အဝဲမ့ၢ်သုးခိၣ်စ့ဝါဒီး ပဆဲးကျိးကတၢၢ်တဘျီတဖဲန့ၣ် ဒီးခဲခဲအဝဲမ့ၢ် safe လံ ဒီးမ့ၢ်ဟဲက့ၤကဒါလၢတၢ်လီၢ်လၢပူၤဖျဲးဒုး ဘၣ်သ့ၣ်သ့ၣ်လၢ ပဆဲးကျိးကဒါက့ၤအီၤကန့ၢ်ဒီး အဝဲဒၣ် အတၢ်ကတိၤစံးဘျုးစံးဖှိၣ်သ့ၣ်တဖၣ်န့ၣ်ဒီး ပမ့ၢ်အိၣ်ဟီဒီး ပကဟဲတဲကျၢၤန့ၢ်က့ၤဝဲဒၣ်မိၢ်ပၢ်လၢအမၤစၢၤတ့ၢ်တၢ်သ့ၣ်တဖၣ် ဒီးဝံၤ ပကဃူဃူဆူတၢ်မၤနၢၤမးနီၤ ပှၤကညီဖိ ဒီးယတအဲၣ်ဒိးလၢအ့ၣ်လိာ်သးလၢၤဘၣ်နၤဧၢ ဒ်သိးလၢတဲတၢ်ကစီၣ်တရၢန့ၣ် ကအ့ၣ်လိာ်ကွၢ်သးဖဲဘၣ်နီၤ နၤတဖုယၤတဖုန့ၣ်မၤတဂ့ၤ တၢ်တဖုတဖုန့ၣ် အဝဲဒၣ်တမၤန့ၢ်ပတၢ်သဘျ့ဘၣ်နီၤ အဝဲဒၣ်ဒုၣ်ဒါသးခုဝဲဒၣ်ဒိၣ်မး အဃိန့ၣ်န့ၣ် အနီၢ်ကီၢ်န့ၣ် တၢ်ကမၣ်မ့ၢ်အိၣ်န့ၣ်ကွၢ်ကပၤမးနီၤ တဘၣ်တဲလိာ်သးလၢ social media ပူၤ အ့ၣ်လိာ်သးကကန့ၣ်ဘၣ်မးနီၤ အဝဲ တၢ်ကမၣ်မ့ၢ်အိၣ်န့ၣ်ကွၢ်ကပၤ ဒ်သိးယတဲထီဘိလီၤ တၢ်လၢခိၣ်နၢ်န့ၣ် ကီၢ်ဖဲလဲၣ်တဘ့ၣ်လဲၣ် တမ့ၢ်ထဲပှၤကညီကီၢ်သူလ့ၤဘၣ် ကီၢ်ဖဲလဲၣ်တဘ့ၣ်လဲၣ် ခိၣ်နၢ်ဖဲလဲၣ်ခိၣ်နၢ်န့ၣ် အဝဲ အတပူၤဝဲဒၣ်ဒီးတၢ်ဂံၢ်စၢ်ဘါစၢ်နီတဂၤဘၣ် အတပူၤဝဲဒၣ်ဒီးတၢ်ကမၣ်တၢ်ဒုးဒွဲၣ်စဲးအၢနီတဂၤဘၣ်နီၤ အဃိန့ၣ် ဘၣ်ကွၢ်ကပၤဒီးဘၣ်မၤဂ့ၤထီၣ်လီၤ ပဘၣ်ဒုးသးခုဝဲဒၣ်ပဒုၣ်ပဒါဖဲဘၣ်မးနီၤ အဃိန့ၣ်န့ၣ် ဘၣ်ပလီၢ်သးမးတၢ်ခါန့ၣ်နီၤ B7, B7 have Min Aung Hlaing or Karen leader. အန့ၣ်ခါန့ၣ် ယတသ့ၣ်ညါလၢၤဘၣ်နီၤ, ကွၢ်လၢသုကစၢ်ဆိကမိၣ် သုကစၢ်ဆၢတဲာ်က့ၤလီၤ. ပှၤဒူပှၤဃိၤမ့ၢ်လီၤတဂၤန့ၣ် လီၤလီၤဒုၣ်ဒါလၢအကယၤလီၤ. ဒီးလၢတၢ်ကဲကဲန့ၣ်အဃိန့ၣ်မ့ၢ် အဝဲအသးသမူမ့ၢ် safe န့ၣ် အဝဲမ့ၢ်တၢ်လၢအဂ့ၤလီၤနီၤ. အဃိန့ၣ် ပက